FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖါပီၤကိး, မိၤဆိဖါပီၤကိးနၤနီၤ. တၢ်တကူးဒုးကဲဒၣ်နွံကူးတကူး, တၢ်နွံကူးတကူးန့ၣ် ကမၤသးဒ်လဲၣ်. တမံၤမံၤတမံၤမံၤဒီး တချုးလၢလဲၤလၢတၢ်တဲတဘၣ်ဒုး အဲၣ်ဒိးတဲကဒီးတစဲးဖိနၤနီၤ. ဘၣ်ဃးလၢတၢ်တကူးဒုး ဆိကမိၣ်သးကတဲလၢမဟါတဟါလံနၤ, ပှၤတချုးတဒၣ်ဘၣ်နၤ, ဒီပုၢ်ဒီဝဲၢ်သ့ၣ် ပှၤကနၣ်တၢ်ဖိကိးဒံနီၢ်ဂၤဒဲး. အဃိန့ၣ် ဝံသးစူၤ နသုလၢသးဒီဖျၢၣ်လီၤ. အဃိဒီး တမံၤမံၤတမံၤမံၤဒီး ခဲမုၢ်ဆ့ၣ်ခဲတဆ့ၣ်ဂ့ၤ ယကဂုာ်ကျဲးစၢးတသ့ဖဲသ့နၤနီၤ. တဲချုးတချုး ယကဂုာ်ကျဲးစၢးန့ၢ်သုနၤနီၤ. အဃိဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဖါပီၤကိးဒီး ဖါဆွဲၣ်သိခဲန့ၣ် တၢ်တဲဝဲဒၣ်ဟဲက့ၤယီၤဒီးထိးမံၤတဒု ဝါ မ့မ့ၢ်လၢဖါဆွဲၣ်သိဒီးန့ၣ် အကျၢၤဃံန့ၣ် ဒီးပနၢ်မံၤခိၣ်သၣ်ဃံဖးဒိၣ်တဖျၢၣ်နၤဧၢနၤ, ပှၤနၢၤဒ်ဖးကြၢ်သးနၤဧၢ. ပှၤဟဲက့ၤလံ ခံဂၤန့ၣ်, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ပှၤနၤ ပမ့ၢ်တဲလၢဖုၣ်န့ၣ် ဟဲက့ၤလီၤတုၤဖဲဒူပူၤသဝီပူၤန့ၣ်, ဟဲက့ၤလီၤတုၤဖဲဒူပူၤသဝီပူၤန့ၣ် က့ၤပျၢ်ဃီလၢအဝဲဒၣ်ဖါတံၢ်မီၤတ့ၤဟံၣ်တဘျီဃီလီၤနၤဧၢ. က့ၤကိးလီၤဝဲ က့ၤကါလီၤဝဲဒၣ်ဘၣ်ဃးလၢထိးမံၤတဒုန့ၣ်အညၣ်န့ၣ်. အဃိန့ၣ် ပှၤတဘျီန့ၣ် ဖါတံၢ်မီၤတ့ၤဒီးထံၣ်ဒီးန့ၣ် သူၣ်ခုသးခုနၤ, ပှၤတဘျီန့ၣ် ဘျီဒုး မ့မ့ၢ်လၢအဖိခွါဖါဆွဲၣ်သိန့ၣ် ကွၢ်ဒၣ်ပၢ်မ့ၢ်န့ၣ် ပၢ်ဧၢ ဒၣ်မံၤမ့ၢ်အဲၣ်ဒိးတဲနၤတၢ်တမံၤနၤ, အဲၣ်ဒိးတဲမနုၤလီၤပၢ်တဲ, ပှၤနသုလဲၤခးအီၣ်ထိးမံၤမူနီၤနၤတၢ်အံၤ ပှၤအီၣ်ဘၣ်ထိးမံၤညၣ်ကဒီးလံနၤဧၢ. ဒီးသးမ့ၢ်တဲပျးနၤဒီး သူၣ်ထီၣ်သးဖျိးသးအ့န့သးရံၣ်ဧါ. ပၢ်တအ့န့နၤဘၣ်လီၤတဝဲ, ပှၤတဝဲဒၣ်နကျိတခိၣ်အံၤအတိၢ်ကါတဝဲဒၣ်, ဟါ, ကျိတိၢ်ကါဝဲလဲၣ်. အပၢ်ကွၢ်ဒ်အ့ အ့လီၤတိၢ်သံဘိ, မ့ၢ်တမၤဒီးက့လဲၣ်ပၢ်န့ၣ်, ကျိတခိၣ်အံၤဒီး ပၢ်ဘၣ်ကဟုကယာ်မးတဘၢဘၢန့ၣ် နကၠီၤထီၣ်ခါအံၤတဘျီဒီးကါလိာ် နမၤက့ပိၢ်စၢ်ယလီၤဧါ. ဝါ, တဘျီဒီး ပကတဲမးမ့မ့ၢ်လၢ ဖါပီၤကိးန့ၣ် ဟဲသုးဃီန့ၣ် ကွၢ်တၢ်အိၣ်သးတလိၤညါဘၣ်နၤဧၢ. တဘျီန့ၣ် တဲပျးဖါတံၢ်မီၤတ့ၤန့ၣ် တၢ်ဂ့ၢ်တၢ်ကျိၤန့ၣ် တတီဘၣ်တတီ တီဘၣ်တီလီၤဒီး တၢ်တဲအီၤဖါတံၢ်ဧၢ နဖိခွါသးသမူပူၤန့ၣ် နဘၣ်သးခုဒံးဒၣ်ဟီ, တၢ်တဲအီၤကျိန့ၣ်အတလိၣ်ဘၣ်, အက့ၤဘှီန့ၢ်နၤန့ၣ် ဒၣ်တၢ်လီၤတၢ်တဲအီၤ အံၤမး ဟဲက့ၤကၠီဒီးပနၢ်မံၤခိၣ်သၣ်ဃံဖးဒိၣ်ဖျၢၣ်အံၤဒီး အနၢၤနကွၢ်တဂ့ၤလီၤ တၢ်သ့ၣ်ဘၣ်ဃးလၢပှၤဒိၣ်ကျိၣ်ဒိၣ်စ့လၢသဝီဒိၣ်သဝီထီတကပၤန့ၣ် ပှၤဟံးသ့ၣ်ပၣ်ဂီၤကၠီၣ်သ့ၣ်တဖၣ်န့ၣ် မ့ၢ်န့ၢ်ဝဲတီဒီးဖဲဟံၣ်ထူၣ်ကပၤ ဟံၣ်ဒူၣ်ကပၤန့ၣ် ကွၢ်ဃံလၤတပှၢ်လီၤ တနီၤန့ၣ် ပှ့ၤဒိၣ်မးတၢ်သ့ၣ်တရၢအံၤ အီ မ့ၢ်ဧါ. ပှၤတဘျီန့ၣ် ဖါဆွဲၣ်သိန့ၣ် ကွၢ်တၢ်ပၢ်မဲာ်ပၢ် မ့ၢ်န့ၣ်မံၤမ့ၢ်န့ၣ် လိၣ်သူၣ်ဆံးသးဆံးဘၣ်, သးကပျ့ၢ်န့ၣ် နကျိတိၢ်တခိၣ်နီၣ်ဝဲ ဘၣ်ဘၣ်ဘၣ် သးပှ့ၤန့ၢ်နၤလၢအသီတခိၣ်မးန့ၣ် ဘၣ်တၢ်တၢ်န့ၣ် တလိၣ်ပှ့ၤလၢအသီဘၣ်ပၢ်တဲ, ပျ့ၢ်မ့ၢ်န့ၢ်ဝံၤအတိၢ်တခါန့ၣ်ဘၣ်လီၤ. န့ၣ်ဒၣ်န့ၣ် တဘၣ်လိၣ်မၤဒ်လၢအသူအသီရဲၣ်လၢခံလၢလာ် တၢ်ခွဲးတၢ်ယာ်မ့ၢ်အိၣ် နၢ်ဒုးဆၢကတီၢ်မ့ၢ်တုၤမး ပၢ်ကမၤနၤတခိၣ် တၢ်တဲအီၤ. ဘၣ်ဆၣ်သနာ်က့န့ၣ် လီၤလီၤဆဲးဆဲးခါန့ၣ် ပျ့ၢ်ဆိန့ၣ်ဖဲပၢ်ကျိတိၢ်ဘၣ်လီၤတၢ်တဲအီၤ. န့ၣ် နပှၢ် ပမ့ၢ်တဲလၢဖုၣ်န့ၣ် အဝဲသ့ၣ်န့ၣ်အိၣ်ဒီးဖဲန့ၣ် တသီမုၢ်ဝါထီၣ်ဒီးလံ. မုၢ်ဝါထီၣ်ဒီးလၢအသီတဂီၤန့ၣ် တၢ်တဲဖါပီၤကိးဒီးဖါဆွဲၣ်သိန့ၣ်နၤ ပှၢ်တဲလိာ်သးကတဲာ်ကတီၤပသးလံ. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် လဲၤလီၤဖဲဝ့ၢ်ပူၤလၢသဝီဖးဒိၣ်န့ၣ် လဲၤလီၤဒီးလဲၤလီၤ, လဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤ ပှၢ်ပမ့ၢ်တဲလၢဖုၣ်န့ၣ် လဲၤတုၤမးဖဲသဝီဖးဒိၣ်နၤ, လဲၤတုၤလီၤဖဲသဝီဖးဒိၣ်န့ၣ် မိၤဆိဖါပီၤကိးဒီးဟဲဆါလံၤဆါလီၤတၢ်နၤဧၢ, ပှၢ်အဝဲလဲၤဆါလၢသထ့ဖးဒိၣ်တဂၤန့ၣ်အိၣ်န့ၣ်, ပှၢ်တဘျီလဲၤထီၣ်ကၠီဝဲလၢတၢ်ခိၣ်သၣ်ဃံဖးဒိၣ်န့ၣ်, ပှၢ်သထ့ကိးဝဲဒ်ကိာ်ပူၤ အိးထီၣ်မးယဲနၤ ဝ့ၢ်ဖးဒိၣ် အ့ အဲၣ်ဒီး ပနၢ်မံၤခိၣ်သၣ်ဃံဖးဒိၣ်ဖျၢၣ်သုလဲၤမၤန့ၢ်ဖဲလဲၣ်နၤန့ၣ် ဒိၣ်တၢ်လီၤ. ပှ့ၤဒိၣ်ယဲတတိၢ်ဝဲနီတဘျီဘျီဝဲနၤဒ်တဲ. မိၤဆိဖါပီၤကိးနဘၣ်ဒီး တၢ်န့ၣ် တၢ်ပကတဲမး အဝဲမုၢ်နံၤထီၣ်ဘးသ့နၤ မၤတမံၤလၢကီကီခဲခဲအံၤဘၣ်ဖါတံၢ်. အဃိန့ၣ်ဒီး အပှ့ၤဒီး ပှၢ် ပတဲမးသထ့ကွၢ်လီၤ နကမၤပှ့ၤထဲလီၤနၤအံၤဖိဒိၣ်. ပှၢ်ဖါပီၤကိးန့ၣ် ကိးဒၣ်ပှ့ၤထဲန့ၣ်ထဲန့ၣ်ထဲန့ၣ်နၤဧၢ. ဝါ ပှ့ၤဒိၣ်ဒိၣ်ဒိၣ်နၤ ဘၣ်ဆၣ်သနာ်က့ဒ်ဖါတံၢ်ပှ့ၤကဲနၤ. ပှၢ်တဘျီန့ၣ် ဖါတံၢ်န့ၣ် က့ၤထုးဒီးက့ၤပဲာ်ဆၣ်အတိၢ်အသ့ၣ်ညါဘၣ်, ဟဲဟ့ၣ်လီၤဝဲလံ လီၤလၢလၢထဲန့ၣ်ထဲန့ၣ်ထဲန့ၣ် ပှၢ်ပှ့ၤဖးဂ့ၤညါနၤဧၢ. တၢ်မုၢ်လီၤလၢထဲလဲၣ်ထဲလဲၣ် ပှဲၤပီၣ်ပှဲၤပီၣ်ဒီးတဲဝဲက့ဘၣ် တဲလၢတၢ်န့ၣ် အပှ့ၤဖးဂ့ၤညါနၤ. ဝါ တဘျီတဘျီဒီး အဝဲသ့ၣ်သ့ၣ်ခဲန့ၣ် ပှၢ်စံးဘျုးစံးဖှိၣ်ဒၣ် သထ့ပူၤပှၢ်န့ၣ်ဝံၤလီၤဒီး အဝဲသ့ၣ်သ့ၣ်ခဲန့ၣ် ဟဲက့ၤစံၣ်လီၤဝဲန့ၣ်နၤ. ဟဲက့ၤစံၣ်လီၤဒီး ဖါပီၤကိးဒီး ဟံးတၢ်တစဲးဖိတမှဲၤဖိလီၤတၢ်တဲအီၤ. ဒီးမ့မ့ၢ်လၢပကတဲမး ဖါဆွဲၣ်သိးဒီးအခွါ နဒၣ်ခါနကမၤန့ၢ် တ တမံၤမံၤမ့ၢ်ဒီးဟံးတဂၤပှဲၤသီသီမီၤနၤ, တလိၣ်ဘၣ်တဲဝဲဒၣ် သးအိၣ်ဒီးသးမိၢ်ခံဂၤလီၤ တမ့ၢ်လၢသးဘၣ်သူကျိၣ်သူစ့ထဲန့ၣ်တယံာ်ဘၣ်, ခံမံၤတမံၤဒီး နဲဒၣ်နကဘၣ်တဲန့ၢ်ပၢ်ကျိတိၢ်ဒံးတနီၣ်ဘၣ်, အမ့ၢ်ဒီးနၤနီၤ, တဘျီန့ၣ် အဝဲလဲၤလၢပှၤပ့ၢ်ကျိဆဲအမနါဆဲနၤဧၢ, လဲၤမၤလီၤန့ၣ် ပှၤတ့ဒီးတ့, တ့ဒီးတ့, တ့တ့တ့ ကဲထီၣ်က့ၤတခိၣ်လီၢ်လီၢ်မူးမူးနီၢ်နီၢ်နၤနၤ, တဘျီန့ၣ် ဖါဆွဲသိးဆ့ကွၢ်ဝဲဃဲနၤ အပှၤဘၣ်ပီၢ်ဒီးပှၤဖါထံၣ်, ပှၤနပျဲၢ်နစုလီၤဖးဂ့ၤနၤ, နပျဲၢ်ပှၤတၢ်ဒ်လီၤကဂ့ၤဒီးလီၢ်လီၢ်တခိၣ်ဃိနၤဧၢ တၢ်တဲအီၤဖိဒိၣ် တၢ်ပပျဲၢ်ကျိပျဲၢ်ဝၣ်တၢ်သ့ၣ်တဖၣ်အံၤ န့ၢ်တဘျုးန့ၢ်တဘျုးလၢ်လံ, တၢ်တဲအီၤဖါဖိဒိၣ်, တၢ်ကဲလီၤန့ၣ်မ့ၢ်ဝဲတၢ်နီတမံၤဝဲလဲၣ်နၤ, အၢဒီးဖါတံၢ်လီၤလၢစၢ်လီၤ, ပှၤပှဲၤန့ၣ်ပှဲၤန့ၣ်ပှဲၤန့ၣ်, တဘျီန့ၣ် ဖါဆွဲသိးန့ၣ်ဟ့ၣ်လီၤဝဲလံ, ဘၣ်ဃးလၢကျိပှ့ၤမနုၤပှ့ၤန့ၣ်, တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟးလူၤကွၢ်ဒီးတၢ် တၢ်ဟဲတၢ်တဘျီတခီၣ်လဲၣ်, ဟဲတဘျီဘျီန့ၣ် ဘၣ်ဟးလူၤကွၢ်တၢ်ဃံတၢ်လၤယ့ၤ ဟးလူၤကွၢ်ဝဲဒၣ်ပှၤဆါတၢ်ပှ့ၤတၢ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နၤ, ဝါ, ဖါဆွဲသိးဒ်တၢ်တဲဝဲဒၣ်သူၣ်ခုသးခုနၤဧၢ အဝဲဟးလူၤကွၢ်တၢ်ပှ့ၤအီၣ်ပှ့ၤအီလၢကိၣ်န့ၣ် ပှၤ နၣ်ရံၣ်ဆၢကတီၢ်ဘၣ်လၢဟဲက့ၤပှ့ၤတၢ်တၢ်ဖိတၢ်လံၤလၢလီၤဘၣ်လီၤဒီးမ့ၢ်အံသၣ်မနၤသၣ်, ပှၤဝံၤလီၤဒ်န့ၣ် အဝဲသ့ၣ်သ့ၣ်ခံန့ၣ် ဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤဟဲက့ၤဟဲက့ၤ ပမ့ၢ်တဲလၢဖုန့ၣ်, ဟဲက့ၤတုၤမးဖဲ ပတဲမးဖါဆွဲသိးဟံၣ်န့ၣ် ဖဲဖါတံၢ်မီၤတ့ၢ်ဟံၣ်န့ၣ် ဟဲက့ၤတုၤလၢဟ့ၣ်ဒုးက့ၤအပၢ်ကျိန့ၣ် ပှၤအပၢ်ဒုးသူၣ်ခုသးခုနၤ, တဘျီဒီး မ့မ့ၢ်လၢဖါပီၤကိးဒီးကဲခွါဧၢ, မံၤမ့ၢ်ဒီးကက့ၤဆိကဒီးပဲဒီးနီၤ ဒီး အခီတကလဲၤအိၣ်သကိးနၤစဲးဝဲယဲၢ်, တဲကတၢၢ်ဝံၤဒီး ဖါဆွဲသိးန့ၣ်ပျးထီၣ်ဒီးဖါပီၤကိးဃုာ်ဒီးက့ၤလၢဖါပီၤကိးဟံၣ်န့ၣ်, အဝဲက့ၤ က့ၤက့ၤက့ၤဖဲတၢ်ဘၢၣ်စၢၤန့ၣ် တၢ်တဲလၢတၢ်မဲာ်ညါန့ၣ် ပှၤဟဲတဂၤနၤဧၢ, ပှၤဟဲတဂၤန့ၣ် ဘၣ်လၢဖါမံခ့နၤ, ပှၤဖါမံခ့န့ၣ် တၢ်တဲဝဲအစုလၢအစ့ၣ်တကပၤန့ၣ် တၢ်ဘိၣ်ဒီးတၢ်က့ၤညူးက့ၤညါနၤဧၢ, ဒ်အတၢ်ဘၣ်ဒိဘၣ်ထံးနၤ, ဝ့ၢ် တဘျီန့ၣ် ဖါဆွဲသိးန့ၣ် ထံၣ်ဒၣ်ဝဲလီၤဒီး ဝဲခွဲးတံၢ်တၢ် ဝဲတၢ်ဖါပီၤကိးနၤ, ဟ့ၣ်ခွါခွါခွါ နကွၢ်လၢတၢ်မဲာ်ညါန့ၣ်ထံၣ်, ဖါမံခ့န့ၣ် ဘိၣ်စုဘိၣ်ခီၣ် အမ့ၢ်အဘၣ်ဒီးမနုၤလဲၣ်, အဘၣ်ဒိဘၣ်ထံးဝဲဒၣ်န့ၣ် ဘိၣ်မးတၢ်က့ၤညါတဘၢဘၢန့ၣ်ဒီး, တဘျီန့ၣ် မိၤဆိဖါပီၤကိးန့ၣ် ကွၢ်တၢ်ဆိကမိၣ်တၢ်ဃဲဃဲ အီၣ်ဝဲတယာ်တၢ်ဘၣ်လံမး, တၢ်မၤဒ်ပှၤကညီလၢတတဲအါ တဃုအါတၢ်တၢ်ဂ့ၢ်တၢ်ကျိၤ တဃုတၢ်တၢ်အ့ၣ်လိာ်ဘၣ်, မ့ၢ်နတဲဝဲခွါ, အစုဘၣ်ဒိန့ၣ် ဘၣ်ဒိပၠးလၢအစ့ၣ်တကပၤအံၤ တၢ်ဝဲတၢ်ဖးလီၤဆီနၤ မတၤဒုးလီၤဆီလီၤ. တဘျီန့ၣ် ဖါပီၤကိးန့ၣ် တတဲအါယံာ်ဘၣ်နၤ, တဘျီန့ၣ် အဝဲဟဲဘူးထီၣ်ဘူးထီၣ်လီၤဒီး ဖါဆွဲသိးကွၢ်ဝဲဒၣ် ဖါမံခ့န့ၣ် ဖီလီၤတဝဲ ခွါမံခ့, ဒီးနစုန့ၣ်ဘၣ်လီၤတၢ်န့ၣ်, နဘိၣ်မးလၢတၢ်က့ၤညူးက့ၤညါ နဘိၣ်မးတဘၢဘၢန့ၣ် အဘၣ်မနုၤလီၤ. အဝဲ တဘျီန့ၣ် ဖါမံခ့ကွၢ်လီၤစုဘျးဒီးကိးဒၣ် ဘၣ်နီတမံၤဘၣ်တဲဝဲခွါ, သးစုတဲထွံၣ်အ့ၣ်တၢ်လဲၣ် တဘၣ်တၢ်နီတမံၤဘၣ်တဲဝဲဒၣ်, တၢ်ကဲန့ၣ်ကလီကျါ ထါမနၤအံၣ်စဖရ့လီၤ, ထွံၣ်အ့ၣ်တၢ်လဲၣ်တၢ်တဲအီၤ တဘျီဒီး ဖါပီၤကိးန့ၣ်ကွၢ်ဃီၤဃဲဃဲဃဲ ဖါပီၤကိးန့ၣ် နၢမူကမူကမူကမူလၢကျဲကျါခိၣ်ကျဲကျဲ အၢ ဒီးတၢ်တဲအီၤခွါမံခ့, တမံၤမံၤတမံၤမံၤဒီး နၤနသ့ၣ်နဘၣ်ပလီၢ်သူၣ်ပလီၢ်သးနီၤ, တၢ်လၢထွံၣ်အ့ၣ်ပှၤညီအံၤန့ၣ် ပှၤအၢအၢသီသီလီၤ, သးနကသ့ၣ်လၢညါန့ၣ် ထွံၣ်ကအ့ၣ်သးတဘျီက့ၤ ထွံၣ်တဒုန့ၣ်, အဃိန့ၣ်ဒီး အ့ၣ်သးတချုးဘၣ်, ဘၣ်ဆၣ်သနာ်က့ တၢ်လၢထွံၣ်အ့ၣ်တၢ်န့ၣ် ထွံၣ်တမီၤတၢ်ဘၣ်, အဃိန့ၣ် အ့ၣ်တၢ်န့ၣ် နဘၣ်ပလီၢ်သူၣ်ပလီၢ်သးဝဲဒၣ်, အဃိန့ၣ် သးဘိၣ်ကဘၣ်လၢညါတဘျီန့ၣ် တမံၤမံၤမံၤဒီး နပလီၢ်သူၣ်ပလီၢ်သးက့ၤအီၤ ပှၤ တဘျီန့ၣ် ဖါမံခ့ကွၢ်လီၤ, နတဘၣ်လိၣ်သိၣ်သီယၤရ့ ပီၤကိး, နၤန့ၣ် နတဘၣ်လိၣ်သူၣ်ခုသးခုဒံးထဲန့ၣ်တီတဂ့ၤ, ထွံၣ်န့ၣ် အ့ၣ်နၤလၢညါန့ၣ် အ့ၣ်နၤတချုးဘၣ်န့ၣ် နတဘၣ်လိၣ်ဆိကမိၣ်လၢနတၢ်သ့တၢ်ဘၣ်အိၣ်, နဘူၣ်ဂ့ၤနကၢ်ဂ့ၤတဂ့ၤ, ပှၤကညီတဂၤကဘူၣ်ဂ့ၤကၢ်ဂ့ၤညါ ကိးဆီကုကိးတီၢ်ဒဲး ကိးနံၤကိးနၤ ထီဘိဒ်တမ့ၢ်ဘၣ်, နတဒ်လီၤတိၢ်ဒုးကဘၣ်အိၣ်တဘျီဘျီတၢ်ဟီ, အဃိန့ၣ် တမံၤမံၤမံၤန့ၣ် ပလီၢ်သူၣ်ပလီၢ်သးနၤဟီ ဖါပီၤကိးတဲအီၤဒီး မ့မ့ၢ်လၢသးဂီၢ်တဂၤဒီး တဘၣ်တၢ်နီတမံၤဘၣ်ခွါ, နတဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, ထွံၣ်နာ်ကသ့ၣ်လၢညါကအ့ၣ်သးတဘျီန့ၣ် သးဟ့ၣ်အီၤဒံးတၢ်ခွဲးတၢ်ယာ်ဒံး, အဃိန့ၣ် သးသးကညီၤဘၣ်အီၤ သးဟ့ၣ်အီၤတၢ်ခွဲးတၢ်ယာ်, ဘၣ်ဆၣ်သနာ်က့ဒီး မ့ၢ်မၤကဒီးလၢခံလၢခံဒီး သးတၢ်နာ်ကသ့ၣ် သးတၢ်ဆီၣ်လီၤသူၣ်ဆီၣ်လီၤသးဒီး အပျံၤမ့ၢ်သီတဲာ်ဒံး ဘၣ်သ့ၣ်သ့ၣ်ဒီး သးကယၤဘၣ်ဖုးအီၤတထံၣ်နၤ နကယၤတၢ်န့ၣ်ယၤဒီး, ဘၣ်ဆၣ်သနာ်က့န့ၣ် ပလီၢ်သူၣ်ပလီၢ်သးအီၤ, ထွံၣ်နာ်ကသ့ၣ်အဘျီဘျီလၢအဝဲခိၣ်နူာ်လဲၢ်ထီၣ်ယ့ၢ်လီၤ, အ့ၣ်နနာ်ကသ့ၣ်တအ့ၣ်နၤလၢလိၤလိၤမဲာ်ညါဘၣ်, ကကုဒီးနကဘျးလၢနၤအဃိန့ၣ် တဲပလီၢ်ဘၣ်နၤလီၤ. ဖါပီၤကိးတဲအသ့ၣ်ညါ, ကွၢ်လၢနတၢ်ဆိကမိၣ်ဘၣ်န့ၣ်, အဝဲခံဂၤန့ၣ်တ့ဒၣ်တၢ်ဂ့ၢ်တၢ်ကျိၤတဲမနုၤလဲၣ် တဲမနုၤလီၤ, ဖါဆွဲသိကနၣ်ဃီဖဲလဲၣ်ခွါ နသုခံဂၤ နသုတဲဒီးမတၤဒုးတၢ်ဂ့ၢ်တၢ်ကျိၤ ယဘၣ်နၢ်ပၢၢ်လၢၤဟါ, တဲကနဲထွံၣ်ဂ့ၢ်ထွံၣ်ကျိၤလဲၤလဲၤဖဲလဲၣ်. ဖါပီၤကိးတဲအီၤကနၣ်ဃ့ရ့ကွၢ် ပက့ၤတခီ, ဖါပီၤကိးန့ၣ်တဲကတၢၢ်ဝံၤဒီးအဝဲက့ၤဝဲဒၣ်နၤ, မ့မ့ၢ်လၢဖါမံခ့န့ၣ် ကွၢ်ထွဲဝဲပှၤခံဂၤန့ၣ် အ့ၣ်တဃံဒီးမဲာ်ဃဲဃဲ ခရံခရံ, ပလီၢ်နသးနီၤ ဖီခိၣ်, နတဒ်လီၤတိၢ်တဂ့ၤ, နတဒ်လီၤတိၢ်နီတဘျီဒီး နသံဒီးနၤ မ့မ့ၢ်လၢဖးပိာ်ခိၣ်န့ၣ် ဟဲက့ၤတကျဲ ဆိကမိၣ်တၢ်ဃဲ ဃဲဃဲ, ဆွဲသိဧၢ, သးဝဲဒၣ်သးစိၤစွဲလၢနၤလီၤ. ဘၣ်ဃးလၢဘီသိၣ်ခ့ဖးသိတဒုန့ၣ်ဒီး ကဘၣ်မ့ၢ်ဒၣ်နၤတၢ်ဟီ, ကွၢ်နၤဃဲ တၢ်မၤလၢဖးဆွဲသိဒီး ပာ်သူၣ်ပာ်သးတကျၢၤတၢ်ခိတၢ်ခံဘၣ်နၤနၤ, ပှၤပမ့ၢ်တဲန့ၣ်က့ၤ က့ၤက့ၤက့ၤတုၤဖဲဟံၣ်အဃိလီၤန့ၣ် ထံၣ်ဝဲဒၣ်ပကတဲမး အမိၢ်အိၣ်ခိးလီၤခိၣ်န့ၣ်, အက့ၤထီၣ်တုၤလၢဟဲက့ၤကၠီန့ၣ် မိၢ်ကိးဖူနီၢ်ဖိနၤ ပှၤပမ့ၢ်တဲလၢဖုၣ်န့ၣ်, ခံဂၤသၢဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤ ဘိးမုၢ်ကဘၣ်လီၤလီၤဒီး ဖးဆွဲသိန့ၣ် ဟဲက့ၤဝဲန့ၣ်နၤ, ဟဲက့ၤန့ၣ် ပှၤပမ့ၢ်တဲကဒီးလၢဖုၣ်န့ၣ် တၢ်ဆၢကတီၢ်န့ၣ်လဲၤတရံးအသးတနံၤဘၣ်တနံၤ တသီဘၣ်တသီနၤ, ပှၤတၢ်တဲဖဲခံနံၤတနံၤနၤဧၢ, မုၢ်ဆ့ၣ်ထီၣ်န့ၣ် တၢ်တဲပှ့ၤ ပှၤထံၣ်အီၤလၢ ပှၤဒူဖိတဝီဖိန့ၣ် အထွံၣ်န့ၣ် အသံအိၣ်ညါခံဒုသၢဒုနၤ, အထွံၣ်ခံဒုသၢဒုန့ၣ် အတၢ်သံန့ၣ် လီၤတိၢ်လီၤဆီယဲနၤဧၢ, ဝ့ၢ် ဖၢလီၤလဲၤ မတၤလီၤလဲၤ ပှ့ၤကဖုလီၤမၢ်နၤဝဲနၤ, ထွံၣ်ခံဒုသၢဒုန့ၣ် ဘၣ်ဆၣ်သနာ်က့န့ၣ် တကးတဘၣ်န့ၣ် ထွံၣ်အကၠိၣ်န့ၣ် အဝဲတၢ်လဲၤအိၣ်ဒၣ်လၢဖးပိာ်ခိၣ်အဟံၣ်နၢ်ပၤထဲလံန့ၣ် တခွ့တခွါန့ၣ် တဘိတယံၤဘၣ်, နကိးကၠိတပှၢ်တၢၢ်တုၤလီၤနၤ အတၢ်န့ၣ်ဘိလီၤနၤဧၢ, ပှၤပှၤဒူဖိတဝီဖိန့ၣ် သီပလုၢ်ပလၢ်ပလုၢ်ပလၢ်နၤနၤ တၢ်မၤပှၤတပာ်သူၣ်ပာ်သးဘၣ်နၤ, ဝါ တဘျီန့ၣ်အိၣ်ဒီးဖဲန့ၣ်ခံသီသၢသီနၤ, မၤကဒီးဖဲသၢသီတသီဒီးန့ၣ်, ပှၤမုၢ်ဆ့ၣ်ထီၣ်လီၤန့ၣ်, ပှၤဒူဖိတဝီဖိန့ၣ်တဂၤတက့ၢ်နၤ ဖါတံၢ်တဂၤန့ၣ် အကျီၢ်န့ၣ်လီၤမၢ်ဝဲဒၣ်တဒုနၤဧၢ, ကျီၢ်လီၤမၢ်တဒုလီၤဒီး လဲၤလၢတဝီသးပှၢ်ဟံၣ်နၤ, ကိးဝဲတဝီသးပှၢ်, ဝဲတဝီသးပှၢ်, ဝဲတဝဲဒၣ် ယဲ လိၣ်တၢ်မၤစၢၤထံနၤဧၢ တဝီသးပှၢ်ဒိၣ်ဖုဧၢ တဝီသးပှၢ်ကွၢ်လီၤ လိၣ်မနုၤဒုးတၢ်မၤစၢၤလီၤနၤန့ၣ်, ပှၤအတၢ်မ့ၢ်ဘၣ်ဒီးသးကျီၢ်တဒုလီၤမၢ် တမံၤမံၤမ့ၢ်လီၤဃုစူၤဝဲသးထံမီၤနၤ, ဒီးနကျီၢ်လီၤမၢ်ဒီးလီၤမၢ်စ့ၢ်လီၤ, လီၤမၢ်ဖဲမနၤဂီၤန့ၣ်, မ့ၢ်တၢ်တွံၢ်အခီၣ်လီၢ်ဖျါမီၤ အဃိန့ၣ် သးလူၤဃုရၤသးလူၤတဘူၣ်ဘၣ်, ပှၤ တဘျီန့ၣ်ဖးမံခ့န့ၣ် ပှၤဃိးထီၣ်န့ၣ် တၢ်တဲအီၤပၢ်, တမံၤတမံၤမၤဂ့ၤမၤနီၢ်သးရ့ ကဲပလဲၤဃုတခီတဝဲဒၣ်, ပှၤကျီၢ်လီၤမၢ်ဒီဒီဒုဒီး, တဝီသးပှၢ်ဒီးဖိခွါဒီးပှၤဒူဖိတဝီဖိဖဲန့ၣ် အိၣ်ခ့န့ၣ်ခံဂၤသၢဂၤယဲနၤဧၢ, ကၠီထီၣ်ဒီးကျိ ကၠီထီၣ်ဒီးဝၣ်လီၤန့ၣ် ပှၤ, မ့မ့ၢ်လၢဖးမံခ့ကွၢ်လီၤကဲပၢ်, ပျးသးခံတဝဲဒၣ်, သးနာ်က့သ့ၣ်သးဟးဃုအီၣ်ဃးတၢ်တဘျီဘျီညါက့ၤ သးကွၢ်တၢ်ခီၣ်လီၢ်ခါသးတယာ်ဘၣ်လီၤ ဘျီဒီးတဝီသးပှၢ်ဒီးပှၤဒူဖိတဝီဖိန့ၣ် ပျးထီၣ်ဝဲဖးမံခ့ခံန့ၣ်, ဖးမံခ့ခံန့ၣ်, တဘျီလူၤပျးဝဲတၢ်တွံၢ်တရိးသးလီၢ်န့ၣ် က့ၤလူၤပျး, လူၤပျးလူၤပျးပှၤနၤ က့ၤက့ၤလူၤက့ၤလူၤအတၢ်လဲၤအိၣ်ထီၣ်လၢ မိၤဆိဖးပိာ်ခိၣ်ဟံၣ်နၢ်ပၤထံးန့ၣ် အတၢ်ဘိလီၤဒီးနၤဧၢနၤ, ပှၤ, တဘျီဘျီဒီး, မ့မ့ၢ်လၢတဝီသးပှၢ်ထံၣ်ဒီးန့ၣ် ကိၢ်လိာ်ထီၣ်ယဲနၤဧၢနၤ တၢ်ဟူးတၢ်ဂဲၤဝဲခါဒီး, မ့ၢ်ဘၣ်ဒီးမိၤဆိဖးပိာ်ခိၣ်တၢ်ဟူးတၢ်ဂဲၤဟီနၤ, လၢညါတဘျီဒီးပှၤထွံၣ်ကၠိၣ်မတၤဒုကၠိၣ်ဒီး အိၣ်ဖဲဟံၣ်နၢ်ပၤထံးဒီး, မၤတၢ်လၢပှၤကျီၢ်ကၠိၣ်မနၤကၠိၣ်ဝဲအိၣ်ဒီးဖဲဟံၣ်နၢ်ပၤထံးဒ်ဖဲလဲၣ်နၤ, တဘျီဝဲလၢာ်န့ၣ်, လီၤတဖဲပှၤပိာ်ခိၣ်မိၢ်ဟံၣ်ခီၣ်ထံးန့ၣ်, ကိးဝဲဖိဒိၣ်, မၤနီၤလီၤဒ်ဒၣ်, မၤနီၢ်မံၤဘၣ်တဖၣ်တ့ၢ် ဆ့ၣ်နီၤထိးကျိယဲလဲၣ်, နဟဲလၢလၢဘျးဖိဝဲတဝဲ, တဘျီန့ၣ်ဖးပိာ်ခိၣ်န့ၣ်လဲၤလီၤန့ၣ် ဖးပိာ်ခိၣ်ဒီးလဲၤလီၤဘျီဒီး အမိၢ်န့ၣ်လဲၤလီၤယဲလီၤနၤ ဖးပိာ်ခိၣ်န့ၣ်ဖျီၣ်တၢ်တဲအီၤ တဝီသးပှၢ်ဖိဒိၣ်, ဘၣ်မ့ၢ်မ့ၢ်အီၤနၤ, တၢ်တဲအီၤမုၢ်ဂၤ, တၢ်ကတဲတၢ်တဲဒီးအိၣ်ဒီးနဖိခွါနီတစဲးဖိနၤ, ဒီးဖးပိာ်ခိၣ်တဲအီၤမနုၤဒုးတၢ်ဂ့ၢ်တၢ်ကျိၤလီၤနၤ, ကဲဖိဒိၣ်, ဘၣ်ဃးလၢပှၤနၤ ဖါတံၢ်ဒုးတူၢ်ဝဲဒၣ်တမုာ်ဘၣ်နၤ ဖါတံၢ်ကသံကွၢ်ညီညီလိၤလိၤတီတီလီၤ, လၢညါကအိၣ်တဘျီဒီး, ပှၤထွံၣ်ကၠိၣ်မတၤကၠိၣ်သ့ၣ်တဖၣ်န့ၣ် ဟဲသံဖဲနဟံၣ်ခိၣ်ဟံၣ်ဃၢၤ, မၤကဒီးခါတဘျီဒီး ပှၤကျီၢ်ဒီးဟဲသံဒီးဖဲ, နဟံၣ်နၢ်ပၤထံးလီၤဒ်, နတၢ်အံၤမ့ၢ်နပာ်ယဲၢ်ခီပညီယဲလဲၣ်ဖိဒိၣ်, နမၤတၢ်အံၤ နတသ့ၣ်ညါတၢ်ခိၣ်တၢ်ခံတမ့ၢ်ဝဲလဲၣ်နၤ မ့ၢ်နတၢ်ဟူးတၢ်ဂဲၤဟီဧါ ဒီးဖးပိာ်ခိၣ်တဲအီၤဒီး ယတၢ်ဟူးတၢ်ဂဲၤမ့ၢ်ဝဲလဲၣ်နၤ တၢ်တဲအီၤဖိဖါတံၢ်, တမ့ၢ်သးဘၣ်, ဒီးတမ့ၢ်နီၤဒီး ယကွၢ်ဖဲကျီၢ်တဒုန့ၣ် အကၠိၣ်ကပၤန့ၣ်ဒီး အိၣ်ကနဲၣ်ဘီသိၣ်အခီၣ်လီၢ်လဲၤလဲၤမ့ၢ်တၢ်အံၤ, နကဲလၢမိၤဆိဒီတဂၤန့ၣ်ဖိဒိၣ်, ဘီသိၣ်ဒီးဟဲတုၤလၢနဟံၣ်နၢ်ပၤထံး နတကျၢၤတၢ်ခိၣ်တၢ်ခံတၢ်နီတမံၤအီၤဒ်မ့ၢ်မ့ၢ်ဒီးတၢ်ယၤဒၣ်န့ၣ် ဒီး ပကတဲမးဖးပိာ်ခိၣ်တဲအီၤတကျၢၤတၢ်ခိၣ်တၢ်ခံနီတမံၤဘၣ် တၢ်တဲအီၤဖါတံၢ်, သးဝဲဒၣ်သးတသ့ၣ်ညါဘၣ် တၢ်တဲအီၤ, တဘျီဒီးလၢဖးမ့ၢ်ခဲန့ၣ် နတသ့ၣ်ညါဘၣ်ဒီးတသ့ဘၣ်နၤ, နကဲလၢမိၤဆိဒီတဂၤညါဒီး ပှၤတဲလၢနအိၣ်နတၢ်သ့တၢ်ဘၣ်တဘၢဘၢန့ၣ်ဒီး, ဘီသိၣ်ဘီသိၣ်ဒီးဟဲတုၤလၢနဟံၣ်နၢ်ပၤထံးဒီး နတပလၢၢ်ဘၣ် နတသ့ၣ်ညါဘၣ်နီတစဲးဒီးတမ့ၢ်ဘၣ်နၤ, နတၢ်ဒ်ဘၣ်ဘၣ်တဘၣ်ဘၣ်န အဝဲကတဲဒ်မ့ၢ်နီၤနတၢ်ဟူးတၢ်ဂဲၤဟီဧါ, အဝဲတဲဒီးယၤယဘျီဒီး, ပှၤနၤ, ဖးပိာ်ခိၣ်န့ၣ်ကနၣ်ထံထီၣ်တၢ်ဃဲနၤ, မ့မ့ၢ်လၢအမိၢ်ဒီး, ပှၤနၤ တၢ်တဲဟဲ, ဖးမ့ၢ်ခဲ, တၢ်တဲန့ၣ်နကွၢ်တဲကွၢ်တဲအီၤယဲနီၤ, နကတဲလၢယဖိခွါတၢ်ကမၣ်န့ၣ်ဧါ, တၢ်တဲအီၤမုၢ်ဂၤ, ယတတဲလၢနဖိခွါအတၢ်ကမၣ်ဘၣ်, ဘၣ်ဆၣ်သနာ်က့ဒီး ကဲဒၣ်မိၤဆိဒိတဂၤညါဒီး ဘီသိၣ်ခီလီၢ်အိၣ်ဖဲဟံၣ်နၢ်ပာ်ထံးလီၤဒီး တမ့ၢ်လၢအီၤဘၣ်ဒီး မ့ၢ်အကဘုၣ်တၢ်ဘီသိၣ်တၢ်ကဝဲၤဟီ ကဘၣ်အိၣ်တကၠိကၠိဒီး မ့ၢ်ဘၣ်ဘၣ်တဘၣ်ဘၣ် အကစၢ်ကဲထီၣ်ဘီသိၣ်ဝံၤနါဟီ ကဘၣ်မ့ၢ်ထီၣ်ဟီတၢ်ဝဲန့ၣ်ဒုး အိၣ်နၤ မုၢ်ပှၢ်ထံၣ်န့ၣ် ကိၢ်လိာ်န့ၣ် နံၣ်ခီထံးတနီၤလီၤ လီၤတိၤသ့ဘၣ်, ထွံၣ်သရံးဆါဖိ, နဘၣ်ဟဲတဲမးလၢယဖိခွါဖးဖီကိန့ၣ် အဘုၣ်ဒီးဘီသိၣ်တၢ်ကဝဲၤ အကဲထီၣ်ဘီသိၣ်ဝံၤနါန့ၣ် မ့ၢ်နထံၣ်လၢနမဲာ်သးယၤဧါ, တၢ်တဲန့ၣ် နကွၢ်တဲကွၢ်တဲအီၤယဲနီၤ ယကဒဲနတၢ်ခိၣ်လၢခီၣ်ဖံးအီၤ တဘျီဘျီန့ၣ် ဖးမံခ့တၢ်တဲအီၤ အါ မုၢ်ဂၤ, နကိးယၤလၢထွံၣ်အီၤ, ဘၣ်လီၤယတကိးနၤလၢထွံၣ်တဂ့ၤန့ၣ်, နဟဲတဲမးယဖိခွါလၢကဲဒၣ်ဘီသိၣ်တၢ်ကဝဲၤန့ၣ် နပာ်ယဲၢ်ခီပညီယဲလီၤ. ပှၤ တဝီသးပှၢ်တၢ်ဟ့ၣ်အိၣ်ဃိအိၣ်ဃိဃီတၢ်တဲအီၤ ဖိခွါ, အိၣ်ဒၣ်ဒိၣ်မုၢ်ပှၢ်, အကဲဒၣ်ဒိၣ်မုၢ်ပှၢ်လီၤမး ဖုန့ၣ်ကိးဘၣ်လၢမုၢ်ဂၤ ဝံသးစူၤနၤ တၢ်ကိၢ်ယီၢ်စဲးအိၣ် အဃိန့ၣ် မံၤမ့ၢ်န့ၣ် သးတၢ်တဲအိၣ်ဒီး ဖိဒိၣ်ဖးဖီကိ နသုကဲန့ၣ် အိၣ်ဘှ့ၣ်တစဲးအိၣ်တၢ်တဲအီၤ, ဖးဖီကိမိၢ်ဒီး ဖးမံခ့န့ၣ် အိၣ်ဘှ့ၣ်ပြး, တၢ်တဲအီၤကဲဖိဒိၣ်, တၢ်ဂ့ၢ်တၢ်ကျိၤဝဲဒီး နဆိကမိၣ်ဆိကမးယလဲၤတံၤတဲ, ကဲဒၣ်နတၢ်ဟူးတၢ်ဂဲၤဧါ, ပှၤနၤတၢ်တဲအီၤဖါတံၢ်ဧၢ, သးကတဲညီနသုလိၤလိၤလီၤ. သးနာ်ကသ့ၣ် သးတကျၢၤတၢ်ခိတၢ်ခံဘၣ်, သးမ့ၢ်သ့ၣ်ညါလၢဘီသိၣ်ဒီး ဟဲဖဲသးဟံၣ်နၢ်ပာ်ထံးဒီး သးကဘၣ်လူၤခးဝဲဒၣ်ဟီ, ဘၣ်ဆၣ်သနာ်က့ သးကတဲလၢသးတၢ်ခိၣ်ယီၤဒီး တမ့ၢ်နသုနာ်ယဲဘၣ်, အဃိန့ၣ် သးကအၢၣ်လီၤအီလီၤသုလၢတၢ်ထံတၢ်တီကစၢ်မဲာ်ညါလီၤ. သးဝဲဒၣ်ဒီး သးတဘုၣ်ဝဲဒၣ် ဘၣ်ဃးလၢဘီသိၣ်တၢ်ကဝဲၤဘၣ်, သးတမ့ၢ်ဒၣ်ဘီသိၣ်ဝံနါအကစၢ်ဘၣ်, ဘၣ်ဆၣ်သနာ်က့န့ၣ် တမံၤမ့ၢ်န့ၣ် နာ်အီၣ်သးတၢ်တဲအီၤဖါတံၢ် တဘျီဒီး မ့ၢ်ဖးမံခ့န့ၣ်တဲလီၤန့ၣ်, နတဲလၢဒ်အံၤဒ်နုၤ နတဲယဲန့ၣ် ပှၤနာ်နီၤကသ့ဧါ, အထီၣ်အထါတၢ်တအိၣ်နီတမံၤန့ၣ် ပှၤထံၣ်လၢဘီသိၣ်ခီလီၢ်ဖဲနဟံၣ်ပူၤကပၤဒီး ကဘ့ၣ်နၤနၤလီၤသၢနၤ. ဖးဖီကိမိၢ်န့ၣ် န့ၣ်ဒီးလံဧါ, ထွံၣ်သရံးဆါဘျီမ့ၢ်သး, နတဲဒီးယဖိခွါဒီးလံဧါ, ယဖိခွါယသ့ၣ်ညါလီၤနီၤ, တမ့ၢ်လၢပှၤမၤသးဒ်န့ၣ်တမ့ၢ်ဘၣ်. တဝီသးပှၢ်တၢ်ဒၣ်ဝဲဒၣ်ဝဲ အိၣ်ဘှ့ၣ်အိၣ်ဘှီၣ်အိၣ်ဘှ့ၣ်အိၣ်ဘှီၣ်, တၢ်ဂ့ၢ်တၢ်ကျိၤဝဲဒီး ပကတဲဒီးလၢဖးမိၤဆိတၢ်ကမၣ်တံၢ်တံၢ်နီၢ်နီၢ်ဒီး တဲတသ့တဘၣ် ပကဆံၣ်ထိယဲန့ၣ် ဘၣ်မနုၤတၢ်ဂ့ၢ်တၢ်ကျိၤဝဲအထီၣ်အထါတအိၣ်တၢ်နီတမံၤဘၣ်. ကဲဖိဒိၣ်, တမံၤတမံၤဒီးတံၤတဲ, လၢခံလၢလာ်ဒီး နဟးလူၤစၢ်ကွၢ်အီၤနဟံၣ်ခိၣ်ဟံၣ်ဃၢၤက့ၤ, အဃိန့ၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်ကဒီးသးဒီးလၢခံတဘျီဒီးဒုးဘၣ်ဒီး ဖါတံၢ်ဒုးကဘၣ်ဟံးနၤအရ့နၤ တၢ်တဲဖါတံၢ် သးကပလီၢ်သူပလီၢ်သးဒၣ်ဝဲ ဖးဖီကိန့ၣ်တဲဝဲဒၣ်. တဘျီန့ၣ် တဝီသးပှၢ်န့ၣ်ကွၢ်ဝဲဒၣ်ကျီၢ်ကစၢ်န့ၣ်မ့ၢ်သးန့ၣ် ကဲတၢ်တဲအီၤဒိၣ်ဖု, က့ၤ က့ၤကၠီက့ၤနကျီၢ်လၢအအိၣ်တၢ်ဘျဲၣ်ကဲၣ်သ့ၣ်တဖၣ်န့ၣ် နကစၢ်ကက့ၤအိၣ်ဧါ နကစၢ်ကက့ၤခူၣ်လီၤဧါ ကွၢ်ဝဲကစၢ်သးန့ၣ်. ပှၤတဘျီန့ၣ် ပှၤဒူဖိတဝီဖိလၢဟဲပျးဝဲပှၤခံသ့ၣ်တဖၣ်န့ၣ်မးန့ၣ် က့ၤယီၤစၢၤဝဲဒၣ်ပှၤကျီၢ်ကၠိပနၢ်ကၠိသ့ၣ်တဖၣ်န့ၣ်နၤ. ပှၤက့ၤ က့ၤက့ၤတကုာ်လီၤဒီး ပှၤနၤ မ့မ့ၢ်လၢဖးမံခ့န့ၣ် ကွၢ်လၢခံန့ၣ် ပှၤကွၢ်ဟ့ၣ်ဝဲဒၣ်ပှၤဒီဖိမိၢ်ခံဂၤန့ၣ်နၤဧၢ, ပှၤပှ့ၤထီၣ်တၢ်လဲၤလိၤနၤ. ဖးဖီကိမိၢ်ကွၢ်ထွဲအခံန့ၣ် ပှၤဖးဖီကိမိၢ်တဲထီၣ်တၢ် လီၤတိၢ်သံဖိတဂၤအံၤ, ဘၣ်တဲမးယဖိခွါလၢကဲဒၣ်ဘီသိၣ်တၢ်ကဝဲၤ, တၢ်အံၤယတဲအံၤယပှ့ၤထီၣ်တၢ် ယကတဘျဲးဒဲးပူၤညီမဲာ်သၣ်ဒ်မ့ၢ်ဝဲလဲၣ်နၤ. ဖးဖီကိန့ၣ် မိၢ်စီၤသးကဲး စီၤသးကဲးတဲဝဲဒၣ်, တမံၤမံၤတမံၤမံၤနပှၢ်နၤနဖးဒိၣ်ညါနၤ, ဒီးကဲလၢမိၤဆိအမိၢ်ဒီးကဘၣ်ဒူဘၣ်ကိးဝဲကဲသၢတဲဝဲဒၣ်, အဃိန့ၣ် မ့ၢ်ဒူမ့ၢ်ကိးယဲဒုးခဲမနၤကီးဒုးဘၣ်ဒီး နကဘၣ်ဟးလူၤကွၢ်ဃုက့ၤယၤဘီသိၣ်ထံၣ်နၤမိၢ် လီၤတိၢ်သံဖိနီၤ, တၢ်အံၤနကမၢလၢမိၢ်ဟးလူၤဃုစ့နၤဘီသိၣ်တၢ်ကဝဲၤ မ့ၢ်တဲလၢထွံၣ်ဖိထီဖိသၣ်မံညီၤဖိဒီး မုၢ်ကဃုစ့နၤဒံး, နလဲၤမၤလၢဘီသိၣ်မိၢ်ဃုဘူၣ်ဝဲလဲၣ် မိၢ်တဲ, နတၢ်ယံာ်လၢမိၢ်ဒုးသွံတိကထီၣ်မိၢ်ကသံယါမုၢ်နၤန့ၣ်, ပပကိးကွၢ်လီၤ မိၢ် သးတဲဂုာ်လိာ်ကွဲနၤကဲန့ၣ် တၢ်လီၤတၢ်တဲအီၤ ပကမၢလၢပမိၢ်ဒုးဘၣ်တၢ်နးတၢ်ဖှီၣ်ယဲန့ၣ်သ့ဝဲလဲၣ်, ဟဲက့ၤ ဟဲက့ၤ က့ၤက့ၤထီၣ်က့ၤထီၣ်, က့ၤအီၣ်မ့ၤက့ၤအီထံအီမိၢ်တဲ, ပှၤတဘျီန့ၣ် ဝဲသ့ၣ်သ့ၣ်ဒီဖိမိၢ်ခံဂၤန့ၣ် က့ၤထီၣ်အီၣ်မ့ၤအီထံဖဲဟံၣ်ပူၤန့ၣ် က့ၤထီၣ်အီၣ်မ့ၤအီထံဖဲဟံၣ်ပူၤန့ၣ် ပှၤပမ့ၢ်တဲလၢဖုန့ၣ် မုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါန့ၣ် မိၤဆိဖးဖီခိၣ်န့ၣ် ကတဲာ်ကတီၤထီၣ်ကျိချံပှၤသၣ်လံ, စၢ်ကွၢ်ဝဲဟံၣ်ခိၣ်ဟံၣ်ဃၢၤမုၢ်မုၢ်နီၢ်နီၢ်လီၤနၤ, ဟဲတဂ့ၤ ဟဲဒ်ယကခးတထံၣ် မ့တမ့ၢ်ဘၣ်ပှၤစိၤစွဲလၢသးပှၤထံၣ်သးတၢ်ကမၣ်ဒီးပှၤ တူၢ်တန့ၢ်ဘၣ်နၤဝဲန့ၣ် တဘျီန့ၣ် မိၤဆိဖးဖီခိၣ်န့ၣ် တၢ်တဲဘၣ်ကဒီးလၢလါကပီၤလီၤဖဲန့ၣ် ခဲခဲပီၤပီၤ, က့ၤဝဲတၢ်ဘူးထီၣ်ဘူးလီၤလါကပူၤဝဲဒီးကဲ တၢ်တဲန့ၣ် ကပှၢ်နကွၢ်တၢ်ဖျါကၠိဒုးဖျါကၠိဖးယံာ်ညါနၤဧၢ, မိၤဆိန့ၣ်ဟးလူၤစၢ်ကွၢ်တၢ်ယၤဟီ, ယၤဟီယၤပှၢ် ပမ့ၢ်တဲလၢဖုန့ၣ် စၢ်ကွၢ်ဖဲန့ၣ် တနၤဘၣ်တနၤ, တနၤဘၣ်တနၤနၤ, ပှၢ် တထံၣ်လၢတၢ်လီၤတိၢ်လီၤဆီဒုးအိၣ်နီတမံၤဘၣ်နၤတၢ်န့ၣ်, တဘျီဘျီဒုးမၤဒီးလၢခံကဒီးတနၤနၤ, ပှၢ်ခံကဒီးတနၤန့ၣ် မိၤဆိဖးဖီခိၣ်န့ၣ် ဟးလူၤစၢ်ကွၢ်ဒီးဖဲအဟံၣ်ခိၣ်ဟံၣ်ဃၢၤန့ၣ်, ဟးလူၤစၢ်ကွၢ်တၢ်ယၤဟီ, ယၤအိၣ်ယၤဃီနၤ တၢ်ဆၢကတီၢ်န့ၣ်လဲၤတရံးသး တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤ, ပှၢ်မိၤဆိဖါပီၤကိၣ်န့ၣ် တူၢ်ဘၣ်တၢ်လီၤတိၢ်လီၤဆီယံၤနၤ, လီၤဂာ်မးလၢတၢ်အၢတၢ်သီဒီးကလံၤသ့ၣ်ညါတၢ်လၢသးအိၣ်ခိးလီၤပာ်အခိၣ်နၤဧၢ, ပှၢ်လၢတၢ်ဘှ့ၣ်တၢ်ဘှီၣ်ဒီးလါကပီၤလၢဖဲန့ၣ် ခွံကၠီလီၤနၤ, မိၤဆိဖါပီၤကိၣ်န့ၣ်နၤ တၢ်တဲဝဲဒၣ်ပှၢ် အဝဲအိၣ်ဟးလူၤစၢ်ကွၢ်ဝဲတၢ်ခိၣ်တၢ်ဃၢၤ, စၢ်ကွၢ်စၢ်ကွၢ်ဘူးဒီးလၢ 12 နၣ်ရံၣ်ဘျီဒီး ကွၢ်ဘၣ်ဒီးတမ့ၢ်လၢတၢ်လီၤတိၢ်လီၤဆီအိၣ်နီတမံၤယဲဘၣ်, အဝဲဟဲက့ၤဆ့ၣ်နီၤဖဲဟံၣ်ဖးလးတၢ်မဲာ်ညါ အိၣ်ဒီးလီၢ်ဆ့ၣ်နီၤဖဲပတဲထီၣ်လၢဃ့ဖဲန့ၣ်နၤဧၢ, ဆ့ၣ်နီၤထဲသးဃဲ ဃဲဆိကမိၣ်ဒီးယၤဟိယၤဟိဒီး အဝဲမံကမၣ်ဘၣ်သးနၤ, ဝဲတၢ်န့ၣ် မံဘၣ်ကမၣ်ဘၣ်သးန့ၣ် တၢ်တဲဒၣ်စ့စ့မီၢ်မးတယာ်တဘၣ်လၢၤဘၣ်နၤဧၢ, တကၠိၢ်ဖိန့ၣ် ကလံၤတဲာ်ထီၣ်မးညါဃူ ပှၤလၢကလံၤတဲာ်ထီၣ်ဃူန့ၣ် ပှၤဝဲနီၢ်သးဘျီဃီနၤဧၢ, နၢဝဲဒၣ်တၢ်နၢပှၢ်လၢဘီသိၣ်အကၠိနၤဧၢ, ပှၤတဘျီန့ၣ် ဖးပျဲၢ်ကၠီထီၣ်ဝဲအကျိဝၢ်လံနၤဧၢ, ကၠီထီၣ်ဝဲအကျိဝၢ်လဲၤထီၣ်ဖဲဟံၣ်မဲာ်ညါတကုာ်နၤ, လဲၤထီၣ်ဖဲဟံၣ်မဲာ်ညါတကုာ်န့ၣ် ကွၢ်ကၠိလၢတၢ်မဲာ်ညါဖဲတဘူးတယံၤဖဲဟံၣ်မဲာ်ညါတကုာ်န့ၣ်နၤ, ဝါ ထံၣ်ဝဲတၢ်ဖျါသူ သူသူတဒုနၤဧၢ, အတၢ်စိလီၤခိၣ်အီၣ်တၢ်နၤ မိၤဆိဖါပီၤကိၣ်န့ၣ် လဲၤဝဲဒၣ်ဘူးထီၣ် ဘူးထီၣ်ဘူးထီၣ်ဖဲထံၣ်တုၤကွၢ်ကၠိဖျါန့ၣ် ပှၤထံၣ်အဘီသိၣ်ဖးဒိၣ်ဒုတပြ့ဘၣ်နၤဧၢ, အတၢ်စိလီၤအီၣ်တၢ်န့ၣ် အီၣ်ဝဲပှၤကညီတဂၤနၤ, ဝ့ၢ် မိၤဆိဖါပီၤကိၣ်ထံၣ်ဒံးအါ, ထုးဒီးကျိကခါနၤ, လၢကခါန့ၣ် ဘီသိၣ်တဒုန့ၣ် အတၢ်သ့ၣ်ညါတၢ်ယဲနၤဧၢ, ကွၢ်ဝဲမိၤဆိဖါပီၤကိၣ်န့ၣ် ကညီထီၣ်ကလုၢ်ဖဲကဖီလီၢ်ဝဲန့ၣ် ညိထီၣ်ဖဲတပှီၤကျါတၢ်ခဲကျါနၤ ဝါ ညိထီၣ်ဖဲတပှီၤကျါတၢ်ခဲကျါန့ၣ် မိၤဆိဖါပီၤကိၣ်န့ၣ် ဟဲစံၣ်ဃီၤတူ တူတူထံၣ်ဒီးဖဲပှၤသံကၠိၣ်နၤကပၤထံလီၤ, ကွၢ်တၢ်ဘၣ်လၢမုၢ်ဂၤတဂၤမး အတၢ်သံန့ၣ် ပှ့ၢ်မိၤဆိဖါပီၤကိၣ်မၤတၢ်တဘၣ်တပိၤနီၤဆိနၤဧၢ, ကဘၣ်မၤယဲလဲၣ်နၤဒၣ်, ပှၤ ဆိကမိၣ်တၢ်ဖၢမုၢ်န့ၣ် တခိၣ်နူာ်တပိာ်ဒီးသတိကျါန့ၣ် ပှၤဟဲစံၣ်လၢအယံၤတဒူၣ်နၤဧၢ, သီညါပလူပလၢပလူဘျါနၤဧၢ, ပှၤလၢတၢ်မဲာ်ညါန့ၣ် သီၣ်လၢဖးမံခ့ကျုနၤ, ဟ့ၣ်တၢ်တဲအီၤပၢ်, ပှၤဒူဖိတဝီဖိသ့ၣ် ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, ဟဲပျးသးခံလဲၣ် ပျးသးခံလဲၣ်, သးထံၣ်ဘီသိၣ်တဒုန့ၣ် အတၢ်ဟဲက့ၤစံၣ်လူၤဖဲလီၤ, ဟဲက့ၤစံၣ်လူၤ ဟဲက့ၤစံၣ်တွံၢ်ဒီးပှၤကညီတဂၤန့ၣ်, ပှၤ တဘျီန့ၣ် အဝဲဟဲစံၣ်ဘူးဒီး ဘူးဒီးဘူးဒီးလီၤပှ့ၢ် ဟဲစံၣ်တုၤလီၤဒုန့ၣ် နထံၣ်န့ၣ်ဖါတံၢ်တဝဲ နမါကၠိဖဲန့ၣ်လီၤ. ပှ့ၢ် တဘျီန့ၣ် ပှၤဟဲစံၣ်တုၤလီၤဒု ဒီးစိခံမတၤဒုခံလီၤဒု ပှ့ၢ် တဘျီန့ၣ် ပှၤထံၣ်ဝဲမိၤဆိဖါပီၤကိၣ်န့ၣ် တၢ်တဲဝဲဒၣ်ဆၢထၢၣ်ဖဲပှၤသံကၠိၣ်ကပၤန့ၣ်, တဝီသးပှၢ်ကွၢ်ဒ်အဖၢမၤဆၢဖိဒီး, ဟ့ ဖါပီၤကိၣ်, တဘျီညါအံၤဒု နကမၤယဲလဲၣ်ဒ်တဲ, ပှၤထံၣ်နၤပှဲၤပှဲၤမဲာ်လီၤတဘျီညါအံၤန့ၣ်, အဃိန့ၣ် နကတဲပလဲၤက့ၤနသးယဲလဲၣ်. ဒီးဖါပီၤကိၣ်တဲအီၤဒီး တဲပလဲၤသးယဲလဲၣ်ဖါတံၢ်, တမ့ၢ်သးမၤဘၣ်. ဘျီဒီး ဖးမံခ့တဲအီၤ တမ့ၢ်နမၤဒီး ဖီလီၤ တၢ်ဂုၤတၢ်ဂၤတအိၣ်မးနီတမံၤမး, အဃိန့ၣ် နကဘၣ်မ့ၢ်တၢ်ဘီသိၣ်ဝံနၤလီၤ, နကဘၣ်လဲၤထီၣ်တွံၢ်လီၤပှၤကညီလၢဟံၣ်ပူၤ နဟဲက့ၤတွံၢ်န့ၣ် ကဘၣ်မ့ၢ်တၢ်နၤလီၤ, ပှၤသံကၠိၣ်ဖဲန့ၣ်ကပၤလီၤဒီး ပှၤဂုၤပှၤဂၤဒီးကမ့ၢ်ဝဲလဲၣ်, ထံၣ်တၢ်နၤလီၤဒီး, နၤနာ်က့သ့ၣ် နကဲဒၣ်မိၤဆိဒီး နဟးလူၤမၤလိတၢ်တၢ်အူတၢ်ပီလီၤန့ၣ် တၢ်အူတၢ်ပီသ့ၣ်တဖၣ်န့ၣ် ဟဲက့ၤဝဲနုာ်လၢနသးပူၤန့ၣ် နမၤတၢ်အၢတၢ်သီန့ၣ် အဃိန့ၣ် နကကဲထီၣ်က့ၤဘီသိၣ်ဝံနၤ နကဟးအီၣ်တူၢ်ကအီၣ်လီၤပှၤကညီမ့ၢ်ဒၣ်နၤလီၤနၤ. ပှၤမ့မ့ၢ်လၢဖါတံၢ်ဖဲအမါသံတဂၤန့ၣ် ထံၣ်ဒီးမါကၠိၣ်န့ၣ် လဲၤစံၣ်မၤတူတူပိာ်မုၣ်ပှၢ်ဧၢ, အဝဲဃီတၢ်ဖးညါ အီၣ်တဖျၢၣ်ဖိန့ၣ် ဖးပျဲကွၢ်ထီၣ်ဖါပီၤကိၣ်မ့ၢ်လဲၣ်, ဃိဒိၣ်ဖါပီၤကိၣ်, နၤအံၤနမၤသ့ယမါ ဖးပျဲဂဲၤထၢတဘျဲထိဝဲဒၣ်ဖါပီၤကိၣ်ခါပာ်ထံးန့ၣ် ဖး, ဝါ, ဖါပီၤကိၣ်တဘၣ်လၢဆၢထၢၣ်ကွၢ်တၢ်တဲတၢ်တၢ်လံန့ၣ် တချုးထၢၣ်သးဒီး ပှၤလၢညါခါက့ၤန့ၣ် ပာ်, ပှၤ, တဘျီန့ၣ် တၢ်တဲဒီးလံနၤဧၢ, ယမၤယထိနၤပှဲၤန့ၣ် ဘၣ်တလီၤတဝဲဒၣ်, ပှၤတဲကတၢၢ်န့ၣ် တဘျဲဖီၣ်န့ၢ်တဝီသးပှၢ်ကျိနၤ, လၢတဘျဲဖီၣ်န့ၢ်တဝီသးပှၢ်ကျိန့ၣ် ဖးပျဲပညိၣ်လိၤလိၤဖဲ မိၤဆိဖါပီၤကိၣ်သးနၢ်ပှၢ်န့ၣ် နသံက့ၤဘၣ်လံ နမၤသံယမါန့ၣ် တဲကတၢၢ်န့ၣ် ကျိပအိၣ်ဝဲဒၣ်ဖဲန့ၣ်ဘျီဃီနၤ, လၢကျိပအိၣ်တဘျီဃီန့ၣ် ဖါပီၤကိၣ်န့ၣ်ဖျိးမးဖဲန့ၣ် တၢ်တဘူးတယံၤဝဲန့ၣ် ဖျိးဖဲန့ၣ်ခံကဒါသၢကဒါနၤ, လီၤထီၣ်ခိၣ်ပူၤနၤ, ဝ့ၢ်, တဘျီပှၤဒူဖိတဝီဖိဒီးဖါတံၢ်လၢအကျါတၢ်န့ၣ် ဟဲပျးဝဲဒၣ်ပှၤဒူဖိတဝီဖိခံန့ၣ် ဖဲလဲၣ်ကွၢ်တၢ်ဝီသးပှၢ်မဲာ်, ဒီးတဝီသးပှၢ်, နဲနကဲတဝီသးပှၢ်တၢ်ဖဲလဲၣ်, တၢ်ဟူးတၢ်ဂဲၤတၢ်ကဲထီၣ်ဖဲနမဲာ်သၣ်မဲာ်ညါလံတက့ၢ်ဒီး နပျၢ်လိာ်ယဲန့ၣ်လၢနၤန့ၣ် တဝီသးပှၢ်န့ၣ် ကၠီၣ်ထံသးအါ, တယၤတဘၣ်ဘၣ်နၤဒီပုၢ်တဝဲဒၣ်, တၢ်ကဲထီၣ်သးချ့သဒ့ဒီး, တဘျီကွၢ်ဝဲဒီပုၢ်ဖဲတၢ်ပျဲၢ်အကျိန့ၣ် ဖဲလဲၣ်ဒီပုၢ်, နလဲၤခးပှၤကညီယဲန့ၣ်ဘၣ်လဲၣ်, ခးဝဲ, တၢ်မၤသံသးမါဒီတဂၤညါဒီး, တဝီသးပှၢ်န့ၣ် ခိၣ်နူာ်ဃ့အီၤလံနၤ ဝါ, တၢ်သီၣ်ပလုာ်ပလၢ်ပလုာ်ပလၢ်ဘျီဒီး မိၤဆိဖါပီၤကိၣ်မုၣ်န့ၣ် နၢ်ဟူထီၣ်ဝဲယဲနၤ, ဒီးကျိပအိၣ်ထီၣ်ဖဲန့ၣ်လၢတၢ်သီၣ်ပလုာ်ပလၢ်န့ၣ်ဟဲဃီၤလံနၤ, ဟဲဃီၤညါတီၢ်န့ၣ်တီၢ်န့ၣ်တီၢ်န့ၣ်, ပလီၤတဝီသးပှၢ်သ့ၣ်, ဒီပုၢ်သ့ၣ်, သုသီၣ်မၤပလုာ်ပလၢ်ပလုာ်ပလၢ်ကျိပအိၣ်ထီၣ်မုၢ်က့န့ၣ် သုခးယဲမတၤဒုလၢ်ဧါ, ဘျီဒုးတဝီသးပှၢ်ခွါန့ၣ် ပှၤတဲတဲဒိၣ်မုၢ်ပှၢ်ဧၢ, ကျိပာ်အိၣ်ဒီးမုၢ်ဂၢၤဒီး ပှၤခးဝဲဒၣ်ဖးပိာ်ကိဒီးကျိလီၤ. ငါ သုခးယဖိခွါလၢကျိ ဖါပျဲၢ်ကွၢ်လီၤမိၤဆိဖးပိာ်ကိန့ၣ် နပှၤ ဖါပျဲၢ်ဆ့ၣ်နီၤဟီ မၤယနၤဟီၣ်မး ပှၤ ဟီၣ်တဖျါပူၤလီၤဒီး တဘျီဒီးပကတဲမး မ့မ့ၢ်လၢဖးမ့ၢ်ခံနၤဧၢ, တဲဆဲးအံၤတၢ်မုာ်ယနၤပှၤတဂၤန့ၣ်, အဝဲတဲထီၣ်ဝဲန့ၣ်နၤ ပှၤတၢ်တဲအီၤမုၢ်ဂၤ, မၤတဘၣ်ဘၣ်, ခီဖျိလၢပှၤမါသံဒီတဂၤညါဒီး ပှၤသံဒီတဂၤန့ၣ် ကွၢ်လိာ်ယန့ၣ်သ့ဝဲလဲၣ် တၢ်တဲအီၤ, ပှၤကဘၣ်ခးဝဲ, မ့မ့ၢ်ယၤဒီးယကခးယဲတဲဝဲဒၣ် ပှၤမုၢ်ပှၢ်က့ၤနၢ်ဟူထီၣ်ဝဲဒၣ်ဖးမ့ၢ်ခံကလုၢ်န့ၣ် ပှၤတၢ်တဲဝဲဒၣ်, သးအ့န့ၣ်နီၤ ဖါပျဲၢ်ဂဲၤထၢၣ်လံနၤဧၢ, ကွၢ်ဒၣ်, တၢ်တဲထီၣ်ဝဲဒၣ်ဖးမ့ၢ်ခံန့ၣ်, တၢ်တဲအီၤဖးမ့ၢ်ခံ, နတဲလၢယဖိခွါန့ၣ် ကဲဝဲဒၣ်ဘီသိၣ်တၤကဝဲၤန့ၣ် မ့ၢ်နထံၣ်လၢနမဲာ်သၣ်ယၤဟါ, မ့ၢ်အအၢၣ်လီၤအၢလီၤနၤယၤ လၢအကဲဒၣ်ဘီသိၣ်ဝံၤနၤန့ၣ်, နကဘၣ်တဲမးလၢယဖိခွါတၢ်ကမၣ်န့ၣ် အဘျီတဖၣ်အဘျီန့ၣ် ဘၣ်လီၤ. ပှၤ တဘျီန့ၣ်ပှၤဒူဖိတဝီဖိလၢအကျါတၢ်တဲထီၣ်ဝဲန့ၣ်နၤဧၢ, ပှၤတၢ်တဲအီၤ ဒိၣ်မုၢ်ပှၢ်, ဖဲပဟဲစံၣ်တုၤပမုၢ်ကၢၤဒီး ဘၣ်ဃးလၢဖိဒိၣ်ဖးပိာ်ကိဒီး တတဲလၢတအၢၣ်လီၤတၢ်ကမၣ်ဘၣ် လၢအကဲဒၣ်ဘီသိၣ်ဝံၤနၤဒီး တတဲဝဲနီတထံၣ်ဘၣ်. ဘၣ်ဆၣ်သနာ်က့ဒီး ပဟဲတုၤဒီး ပထံၣ်လၢပှၤသံဖဲအိၣ်ဖဲအခီၣ်ထံးတဘျီဘျီဒီး ဒီးအဝဲတဲဒၣ်မ့ၢ်ဒ်တအၢၣ်လီၤဝဲဒီးတအၢၣ်လီၤဘၣ်. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် အနီၢ်ကီၢ်တနီၢ်ကီၢ်ဒီး ပတသ့ၣ်ညါလီၤတံၢ်အီၤမး ဝဲဒၣ်ပကဲဒၣ်ပှၤဒူဖိတဝီဖိဒီး ပဟဲပၠးပှၤခံယဲၢ်လီၤ. ပှၤ တဘျီနီၤဒ်န့ၣ် မ့မ့ၢ်လၢမုၢ်ဂၤန့ၣ် ကွၢ်ဃီၤဒၣ်တဝီသးပှၢ်မ့ၢ်တၢ်တဲအီၤတဝီသးပှၢ်, ဘၣ်မနုၤဃိနကဲလၢတဝီသးပှၢ်န့ၣ် ပှၤခးကျိခးဝၣ်ပှၤခးလီၤနသးယဲၢ် ဘၣ်မနုၤဒီးတတြီဘၣ်လဲၣ်. နကဲဒၣ်လၢတၢ်မိၢ်တၢ်ပၢ်ဒီတဂၤဒီး တၢ်ကြၢးတကြၢးတၢ်ဘၣ်တဘၣ် နတကြၢးဆၢတဲာ်လီၤယၤ ဟါ, နဆိကမိၣ်ဆိကမးယၤ ဒီးတဝီသးပှၢ်ဒီးပှၤတဲဒၣ်က့ၤတၢ်ဖဲန့ၣ် ဘုးတံၢ်ဘုးတၢ်လၢ တၢ်ဖးမိၤဆိဖးပိာ်ကိအမိၢ်န့ၣ် တဲတၢ်ဒီးမဲာ်ထံမဲာ်နိနၤ, အိ နတၢ်တဲအီၤဒိၣ်မုၢ်ပှၢ်ဧၢ, ဒီးတၢ်ကဲထီၣ်သးသတူၢ်ကလာ်ဒီးသးတယာ်တၢ်ခိတၢ်ခံတဘၣ်ဒံး, လၢအံၤတဂၤဒီး အဝဲပျ့ဒီးသးကျိၤ အတၢ်ခးဝဲတဘျီဃီဒီး သးတြီဒီးသးတြီတချုးက့ဘၣ်တဲဝဲဒၣ်, အဃိန့ၣ်မၤတဘၣ်မၤတပိာ်လၢၤဘၣ်, တၢ်တဲအီၤအဃိန့ၣ် ဝံသးစူၤဒီးနကဘၣ်ပာ်မုာ်န့ၢ်သးလီၤ. ဂ့ၤမး, ဂ့ၤမး ထံဆါမး, မ့ၢ်နသုတရၢၢ်အံၤဘၣ်န့ၣ်, နသုတရၢၢ်ယသုတဆိကမိၣ်ဆိကမးယၤ, လၢညါခီၣ်ထံးခီၣ်ဘိဒီးသးဖိခွါန့ၣ် မၤစၢၤနသုလၢဘီသိၣ်န့ၣ် အဒုတဖၣ်အဒုလၢတၢ်ဝံတၢ်နါန့ၣ် သုတသ့ၣ်ညါပှၤဘျုးပှၤဖှိၣ်ဘၣ်, သုကဲလၢသူၣ်က့သးပှၢ်န့ၣ်, အဃိန့ၣ်မးဒီး ခါခါအံၤမးန့ၣ် သးဖိခွါဖးပိာ်ကိန့ၣ် လီၤဘၣ်တၢ်ကီတၢ်ခဲန့ၣ် သုတဆိကမိၣ်ထံ သုတဆိကမိၣ်မၤတၢ်နီတမံၤဘၣ်, သုဆၢတဲာ်လီၤနသး, သုခးသုလီၤသးယဲအံၤ, သုမၤယဲန့ၣ် သုတလီၤဆီဒီးပှၤအၢပှၤသီလူၤသးမူလၢဟးမၤသံပှၤဂုၤပှၤဂၤဘၣ်. အဃိန့ၣ် သုဆိကမိၣ်လၢတၢ်သိၣ်တၢ်သီဒီးတအိၣ်ဘၣ်ယဲန့ၣ်ဧါ. ပှၤ တဘျီဒီးပှၤတဝီဖိလၢအကျါတဂၤတဲထီၣ်ကဒီးဝဲဒၣ်န့ၣ်, တၢ်တဲအီၤ ဒိၣ်မုၢ်ပှၢ်ဧၢ, တမံၤတမံၤန့ၣ်မၤတဘၣ်လၢၤဘၣ်, တၢ်ဖိဒိၣ်ဖးပိာ်ကိဒီးအသံလံဒီး, ခံမံၤတမံၤဒိၣ်ဖုလ့ၣ်တဂၤဒီး အမါသံဒီးက့, အမါသံဒီးလၢတၢ်သူၣ်ဒိၣ်သးဖျိးပူၤဒီး တၢ်န့ၣ်ကခးကမၣ်ထီၣ်ဝဲက့ဧါသၢ, အဃိန့ၣ် မံၤမံၤန့ၣ် နကဘၣ်နၢ်ပၢၢ်အီၤမး. သ့တဝဲသးကနၢ်ပၢၢ်တဝဲဒၣ်, ဒ်သိးမၤဝဲသ့အသိးလၢ သးနာ်က့သးမၤကဘၣ်သ့ယဲလီၤ. ပှၤအမါသံဒီးခးသးဖိခွါ, သးဖိခွါသံဒ်သးကဘၣ်ခးကါယဲလီၤ. ပှၤလၢတၢ်ပူၤဂံၢ်ဒီးတၢ်ပူၤန့ၣ် ဖးပျဲၢ်စိလိာ်သးပျ့ၤဒီးမိၤဆိဖးပိာ်ကိအကျိန့ၣ်, ပညိၣ်ဃီဖါတံၢ်ဖဲတၢ်ခးဝဲဒၣ်ဖိခွါန့ၣ်, ဝ့ၢ်, ပှၤဒူဖိတဝီဖိမဲာ်သၣ်ချံကျိန့ၣ်, တနီၤနီၤတဲမုၢ်ဂၤဧၢ, မၤက့န့ၣ်တဂ့ၤ ဒိၣ်မုၢ်ပှၢ်ဧၢ, မၤတသ့ယဲလီၤ. အတၢ်ခးသးဖိခွါဒီး အံၤဒ်တၢ်ခးကဒါကဘၣ်သ့ယဲလီၤ. တခီတဂၤဒီး ကဘၣ်လဲၤဝဲဒၣ်ယဲနၤ. ပှၤဖါတံၢ်ဖဲခးမိၤဆိဖးပိာ်ကိန့ၣ် စုတနီၤခီၣ်တနီၤဒီး ပှၤပညိၣ်ကျိဘိဘိလီၤ. တၢ်တဲဒိၣ်မုၢ်ပှၢ်ဧၢ, မၤယဲန့ၣ် မၤယဲန့ၣ်သ့ဝဲလဲၣ်, နခးယဖိခွါဒီး ယကဘၣ်ခးနၤယဲနၤ. ပှၤပညိၣ်လၢပှၤဂုၤပှၤဂၤအိၣ်ယဲ ပှ့ၢ်ပှၤစိၤခံကၠီနၤ. ပှၤတကၠိဖိန့ၣ် တၢ်ကျုၢ်သီၣ်ထီၣ်လၢအမိၢ်လီၢ်ခံနၤဧၢ. ဖဲလဲၣ်တၢ်တဲအီၤမိၢ်, နနဟးဂဲၤကျိဟးဂဲၤဝါယဲန့ၣ်ရ့ မိၢ်တၢ်န့ၣ် ကဝံၢ်စါဘၣ်ဒီးပှၤကူပှၤကညီဒီး အမိၢ်ကွၢ်ဒ်, ဟါ, ပိာ်ကိ, မိၢ်တၢ်န့ၣ်တသံဒီးအီၤနၤန့ၣ်, အါ, ဒီးမိၢ်တၢ်ဆၢသံဆၢပှၢ်သးယဲန့ၣ်တဂ့ၤသၢနၤ, ဆၢသံဆၢပှၢ်ဒုးတမ့ၢ်ဘၣ်, တၢ်ပှၤခးနၤတကျိၤဒီးနၤန့ၣ်ဖဲလီၤ, ဘၣ်ဒိဘၣ်ထံးအဆိဆါအိၣ်မံၤမံၤယါမိၢ်တဲ, အမိၢ်န့ၣ်တဲတၢ်န့ၣ်အသးလီၤ, နထံၣ်ဒီးဖိခွါတၢ်ဂဲၤထၢၣ်တၢ်နၤဧၢ, ဝ့ၢ်, မ့မ့ၢ်လၢတဝီသးပှၢ်န့ၣ် ဝဲကၠီၣ်ထံမၤသးယဲနၤ, ဒီးကွၢ်ဝဲဒၣ်မိၤဆိဖးပိာ်ကိတၢ်န့ၣ် အသးနၢၣ်ပှၢ်န့ၣ် ဆ့ကၤန့ၣ်ဖျိဖဲန့ၣ်တဆူဖဲကျိချံန့ၣ်, တၢ်မၤဒီးအတၢ်တသွံၣ်လီၤပှီၤယိာ်နၤဧၢ, ဝ့ၢ်တဝီသးပှၢ်န့ၣ် ကွၢ်ဃီၤဖဲလဲၣ်ဖိဒိၣ်, နတၢ်န့ၣ်တဘၣ်တၢ်နီတမံၤအီၤဒ်တဲ ပှၤခးနၤတကျိၤဘၢဘၢန့ၣ်ဒီး ဘၣ်ဒုးဘၣ်နီတမံၤဘၣ် တၢ်တဲအီၤဖါတံၢ်, ပှၤနၤ, တဘျီဒီး, မ့မ့ၢ်လၢပကတဲမးဖးပိာ်ကိးမိၢ်န့ၣ် ကွၢ်ဝဲတၢ်တဲအီၤတဝီသးပှၢ်, တၢ်ဂ့ၢ်တၢ်ကျိၤဝဲန့ၣ် နကဆၢတဲာ်က့ၤယဲလဲၣ်ဟါ, နကဲတဝီသးပှၢ်တဆၢတဲာ်မ့ၢ်ဘၣ်ဒီး ပှၢ်နၤတဝီသးပှၢ်န့ၣ် ပှၤက့ၤတဲလီၤဒီး ပှၢ်မ့ၢ်ဂီၤနၢ်ဂီၤမၤကဒါတဘၣ်လီၤယဲနၤဧၢ. မ့ၢ်ဘၣ်ဃးလၢပကတဲမး ဖးပိာ်ကိးန့ၣ် ကဲ, မ့ၢ်တဝဲ မံၤမ့ၢ်ဒီးတဲအါတဲကၢလဲၣ် တၢ်ဂ့ၢ်တၢ်ကျိၤလၢအဝံၤဒီးဝံၤလီၤတဝဲဒၣ် အဃိန့ၣ် သးတဘၣ်တၢ်နီတမံၤဘၣ် တဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ. ဘၣ်ဆၣ်သနာ်က့ ဒ်သုဟဲတၢ်အဂၤပှဲၤအံၤန့ၣ် သးကအၢၣ်လီၤအၢၣ်လီၤသုလၢသုမဲာ်ညါ ယကတဲကဒီးနသုတဘျီဒီး ယၤအံၤဒီး ယတမ့ၢ်ပှၤလၢအဘုၣ်ဘီသိၣ်တၢ်ကဝဲၤဘၣ်, ယတမ့ၢ်ပှၤလၢအကဲတၢ်ဘီသိၣ်ဝံၤနၤဘၣ်. ဘၣ်ဆၣ်သနာ်က့န့ၣ် သးကဟ့ၣ်နသု, အဃိန့ၣ် သးကမၤကွၢ်ပၠးနသုတထံၣ်, သးကဲဒၣ်ပှၤဂ့ၤဧါ ပှၤတဂ့ၤဘၣ်န့ၣ် သးကမၤပၠးနသု. တကးတဘၣ်န့ၣ် ပှၤကညီလၢအအိၣ်ဒီးတၢ်ဟူးတၢ်ဂဲၤ ဒုးအိၣ်ဒီးတၢ်ဟူးတၢ်ဂဲၤ တၢ်ဘၣ်ဂံာ်ဂူာ်ဝဲန့ၣ် သးကလူၤဃုကဒါဘီသိၣ်တဒုလၢမၤသံပှၤကညီတုၤလၢန့ၣ်လီၤ. ပှၤ တဘျီဒီး ဖးမံခ့တဲလီၤလံနၤ ဒီးတၢ်တဲအီၤပိာ်ကိး, မ့ၢ်နအၢၣ်လီၤအၢၣ်လီၤသး နတဲလီၤသးလၢပှၤမဲာ်ညါန့ၣ် လၢပှၤသံလၢတဂၤန့ၣ် နကမၤက့ၤကလီၤဧါ. ဒီးဖးပိာ်ကိးတဲအီၤဒီး ပှၤသံလၢတဂၤန့ၣ် ကတဲလၢယတၢ်ကမၣ်နတဲသ့ဧါ. ဖးပိာ်ကိးသ့ၣ်ကိၢ်လီၤယလီၤ. ကွၢ်ဟ့ၣ်တၢ် ပကတဲမး ဖးမံခ့မဲာ်သးန့ၣ် ပှၤသံလၢတဂၤန့ၣ် ကတဲလၢယတၢ်ကမၣ်နတဲသ့ဧါ. နမ့ၢ်ဘၣ်သးတဲတၢ်ကမၣ် နဘၣ်တဲလၢဘီသိၣ်တဒုန့ၣ်ဟီ. အဃိန့ၣ် တမံၤမံၤတမံၤမံၤန့ၣ် ယကလူၤဖးထီန့ၢ်နၤတုၤလၢအန့ၣ်လီၤ. မ့ၢ်ဘၣ်ဘၣ်တဘၣ်ဘၣ်န့ၣ် တၢ်ဂ့ၢ်တၢ်ကျိၤကြၢးလၢပကဘၣ်ထီၣ်ဖူၣ်လီၤခိၣ် ပကဘၣ်ဟ့ၣ်ကူၣ်ဟ့ၣ်ဖးလိာ်သး ပကဘၣ်မၤယဲလဲၣ်. အံၤနကထံၣ်လၢပှၤဂၤလဲၣ်န့ၣ် တၢ်ကမၣ် နကထံၣ်ထိပၠးလံယၤ. မ့ၢ်ဘၣ်ဘၣ်တဘၣ်တၢ်ဟူးတၢ်ဂဲၤ မ့ၢ်ကဲဒၣ်တၢ်ဟူးတၢ်ဂဲၤဟီ တၢ်တဲအီၤဖးမံခ့. ဖးမံခ့တဲအီၤ အါဟါ, နတဲလၢတၢ်ကမၣ်ယလီၤဟါ, နထံၣ်အီၤလၢမ့ၢ်ဒၣ်ယၤန့ၣ် တုၤဖးပိာ်ကိးတဲအီၤ ယၤနာ်က့မး ယမၤလၢယစုနထံၣ်ယၤ. ပှၢ်လၢန့ၣ်ကလၢ်လီၤသးလၢနၤဧၢ. တဝီသးပှၢ်တဲအီၤ ဟိဟိဖိဒိၣ်, တၢ်တဲအီၤမံခ့ ပၢ်တဲ, အိၣ်ဘှ့ၣ်ကတိၤ, တဘၣ်လိၣ်မၤစိၤမၤစ့ၤဟဲရ့ၣ်. ပှၢ် တဘျီန့ၣ် တဝီသးပှၢ်ကွၢ်ဝဲဖးပိာ်ကိးမ့ၢ်န့ၣ် ကဲဖိဒိၣ်, တမံၤမံၤတမံၤမံၤဒ်တဲ, နအိၣ်တၢ်ဖဲဒူပူၤတဝီပူၤဒုး နမၤစၢၤဝဲတၢ်တဘျီမံၤတဘျီမံၤညါ, အဃိန့ၣ် ဖါတံၢ်ဒုးကဟ့ၣ်နၤတၢ်ခွဲးတၢ်ယာ်နီၢ်ကဒီးတဘျီဒီး, ဖါတံၢ်န့ၣ် ကဟ့ၣ်နၤတၢ်ခွဲးတၢ်ယာ်နီၢ်သၢသီ, အဃိန့ၣ် နမၤကွၢ်တထံၣ်, ပှၤအၢပှၤသီန့ၣ်မတၤတဂၤလဲၣ်, တၢ်ဝံတၢ်နါ, မ့ၢ်ဘီသိၣ်တၢ်ကဝဲၤ လူၤဃုတုၤလၢအန့ၣ်, ထဲန့ၣ်မးဒီးနမံၤလၢအဟးဂီၤတဖျၢၣ်န့ၣ်ဒီး ကဂ့ၤထီၣ်က့ၤလီၤ. ဖးပိာ်ကိးတဲဝဲ သးကအၢၣ်လီၤနသုတဲဝဲဖါတံၢ်, ဘၣ်ဆၣ်သနာ်က့ နသုဟ့ၣ်သးတၢ်ဆၢကတီၢ်သၢသီဒံးဘၣ်ဒီးကစဲးဂၤတစဲးဖိ, တမံၤမံၤမံၤဒီးဟ့ၣ်သးတၢ်နွံသီမး တၢ်တဲအီၤ. သးကဟ့ၣ်ဒၣ်ဝဲနၤ နွံသီန့ၣ်, အဃိန့ၣ် နွံသီဒီး နကဘၣ်မၤဘီသိၣ်တဒုန့ၣ်တုၤလၢအန့ၣ်လီၤ. နမၤမ့ၢ်တန့ၢ်ဘၣ်ဒီး ပကဟံးနၤရ့လီၤ တၢ်တဲအီၤဖိဒိၣ်ဧၢ. အဃိန့ၣ် ဖါတံၢ်ဒုးမၤစၢၤနၤဒီးသ့ထဲအံၤလီၤ. မၤစၢၤနၤအါန့ၣ်ဒုးမၤစၢၤတသ့လၢၤဘၣ် တၢ်တဲအီၤ. တလိၣ်ဘၣ် တၢ်တဲအီၤဖါတံၢ်, သးအၢၣ်လီၤနၤ, တၢ်တဲအီၤ, သးမၤတၢ်ဖဲနွံသီအတီၢ်ပူၤ သးမၤတၢ်ဘီသိၣ်တဒုမ့ၢ်တန့ၢ်ဘၣ်န့ၣ်, သးကအမၤခါတၢ်သး, ဟံးမၤသုကမၤသးတၢ်မံၤမံၤန့ၣ်မၤသ့လီၤ တၢ်တဲအီၤ. တဘျီဖးမံခ့ဒီးန့ၣ် သုနၢ်ဟူကိးဒဲးလံမ့ၢ်ဧါ တၢ်တဲအီၤ ပုၢ်သ့ၣ်ဝဲၢ်သ့ၣ် ဖါတံၢ်သ့ၣ်, ကဲ မံၤမံၤက့ၤဟီပၢ်တဝဲ, တဲကတၢၢ်ဝံၤလီၤဒီး ပှၤဒူဖိဒူဝီဖိဒီးပှၤဂုၤပှၤဂၤန့ၣ် က့ၤကၠီက့ၤမုၢ်ဂၤတဂၤန့ၣ် အကၠိၣ်န့ၣ်, ဝါနၤ တဘျီဒီး ပှၤဒီဖိမိၢ်န့ၣ် ဃၣ်ဂီၤလီၢ်ခံဒီး ဟဲက့ၤကလီၤနၤ ဖးပိာ်ကိးဒီးမိၢ်ခံဂၤန့ၣ်, ဖးပိာ်ကိးမိၢ်န့ၣ် ဝဲတဲထီၣ်ဒၣ်ဒဲဝံၤထီၣ်ဝဲ ဖးပိာ်ကိးနၢ်ကုန့ၣ် ဒီးမိၢ် နဝံၤဒီးယနၢ်ကုဒီးဘၣ်လဲၣ်နၤ, ဝါ တၢ်တဲအီၤဖိခွါ, တၢ်နဟးအၢၣ်လီၤအီလီၤဒီးပှၤကူပှၤကညီဖဲန့ၣ် နွံသီအတီၢ်ပူၤ နမၤမ့ၢ်တန့ၢ်ဘၣ် နကဟ့ၣ်လီၤနသးယဲန့ၣ်, တၢ်ဝဲန့ၣ် တမ့ၢ်လၢတၢ်ညီဘၣ်နီၤ မိၢ်တဲ, တမ့ၢ်လၢဖိသၣ်တၢ်ဂဲၤလိာ်ကွဲဘၣ်. မိၢ်တဲဝဲဒၣ် သးသ့ၣ်ညါလီၤမး တမ့ၢ်လၢဖိသၣ်တၢ်ဂဲၤလိာ်ကွဲဘၣ်န့ၣ်, အဃိန့ၣ်ဒီး သးနာ်က့သ့ၣ် တမ့ၢ်လၢသးသံညီညီဘၣ်, တၢ်တဲအီၤတဘၣ်လိၣ်သူၣ်ဆံးသးဆံးတဂ့ၤ, တၢ်ဂ့ၢ်တၢ်ကျိၤဝဲန့ၣ် သးဖ့ၣ်ဆ့န့ၢ်တၢ်တၢ်တၢ်လီၤ တၢ်တဲအီၤ. ယသ့ၣ်ညါ နပံနကျၢၤ, ကျိဖိဝၣ်ဖိ တၢ်အၢတၢ်သီမၤတၢ်တန့ၢ်ဘၣ်. ဘၣ်ဆၣ်သနာ်က့န့ၣ် သးကွၢ်လၢတၢ်ဟူးတၢ်ဂဲၤဝဲန့ၣ် ပှၤလၢအမၤနၤတဂၤန့ၣ် အခိၣ်နူာ်ကဘၣ်ဖးဂ့ၤညါ, ဆံးထိနၤ, ဟဲပာ်ဝဲဒၣ်ဆၣ်ဖိကီၢ်ဖိအကၠိၣ်အဃံအကွဲ နဟံၣ်ကပိာ်ကပၤဒ်သိးဒီးပှၤကဆိကမိၣ်ကမၣ်နၤန့ၣ်, အဃိန့ၣ် ပှၤဝဲန့ၣ်ဘၣ်ဒီးတမ့ၢ်လၢပှၤကညီကလီကလီဘၣ်, နကဘၣ်ပလီၢ်သူၣ်ပလီၢ်သးနီၤ မိၢ်တဲ. မိၢ်တလိၣ်ဘၣ်တဲဝဲဒၣ်, ခံမံၤတမံၤဟီဒ်န့ၣ် ပှၤသးအိၣ်ဒီးသးမိၢ်ဒီးအသူၣ်ဒူသးဒူတဂၤအံၤမးန့ၣ် ပညိၣ်ဒီးကျိကခးအီၤညီစိၤစိၤဒီး အဝဲတဲပၠးဝဲနံၤပၠး, တမ့ၢ်ဘၣ်မိၢ်, တၢ်နဖီၣ်ဒီးကျိဖီၣ်ဒီးဝၣ်မူးမူးနီၢ်နီၢ်နတၢ်အံၤဒီး မ့ၢ်နလဲၤခးလိကျိခးကျိခးလိဝၣ်ဖဲလဲၣ်တၢ်တဲအီၤ, နလဲၤခးလိကျိဖဲလဲၣ်. လဲၤထံၣ်ဒီးမိၢ်ဒီး ဖီၣ်ကျိဖီၣ်ဝၣ်ပှဲၤဘျီလဲၣ်, ခးကျိခးဝၣ်ပှဲၤဘျီလဲၣ်. ဒီးနတဖီၣ်ဘၣ်ကျိဖီၣ်ဘၣ်ဝၣ်နီတဘျီဒီးမိၢ် နပညိၣ်ဒီးကျိနကခးအီၤညီခါန့ၣ် ဖဲလဲၣ်တၢ်လီၤမိၢ်မးယနၤမိၢ်. တယၤတဘၣ်ဘၣ်, ဖဲန့ၣ်ဆၢကတီၢ်ခါန့ၣ် မိၢ်နံၣ်ခီၣ်ထံးတနီၤဒီးပှံၤလီၤတၢ်ဘျီဘျီန့ၣ် ထံၣ်သးတန့ၢ်ဘၣ်, ကွၢ်ဖဲခိၣ်ကတိၤနီၢ်ကနၢလီၤ, မိၢ်နာ်က့သ့ၣ်ပညိၣ်နါစိၤမူသူလီၤ, မိၢ်တခွဲးက့ဘၣ်နၤ, မ့ၢ်ခွဲးဘၣ်ဒီးပှၤလွဲယလီၤနၤ. တဲလိာ်သးဒီဖိမိၢ်ကဲန့ၣ် ဟဲက့ၤပၠးဒဲနံၤဒီး နနံၣ်နူနံၣ်နူ နံၣ်နူနံၣ်နူနၤ ပှၤ ဟဲက့ၤတုၤဝဲဖဲအဟံၣ်န့ၣ် ပှၤနၤ ပမ့ၢ်တဲကဒီးလၢဖုန့ၣ် နတၢ်ဆၢကတီၢ်န့ၣ်လဲၤတရံးအသး တနၤဘၣ်တနၤ တနၤဘၣ်တနၤနၤ မိၤဆိဖါပိာ်ကိၢ်န့ၣ် ဟးလူၤစါကွၢ်လၢဒူပူၤသဝီပူၤဒီး တထံၣ်က့ဘၣ်, ဟးလူၤစါကွၢ်ဒီးလၢအကစၢ်ဟံၣ်ခိၣ်ဟံၣ်ဃၢၤဒီး တတိၤက့ဘၣ်နၤ, ပှၤနၤ တၢ်တဲလၢ သၢနၤတနၤနၤဧၢနၤ, သၢနၤတနၤန့ၣ် ကဘၣ်ဖဲဃိးနၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢခွံနၣ်ရံၣ်နၤဧၢ, ပှၤမ့မ့ၢ်ဖါတံၢ်မီၤတ့ၤန့ၣ် ဘၣ်သးထီၣ်တၢ်ဟးလီၢ်နၤ, တဘျီန့ၣ်ဝဲလဲၤထီၣ်တၢ်ဟးလီၢ်ဖဲဟံၣ်လီၢ်ခံန့ၣ် ဟံၣ်ကပၤထံးန့ၣ် လဲၤထီၣ်တၢ်ဟးလီၢ်ဝံၤဒီးဟဲက့ၤဒီး တၢ်တဲဝဲဒၣ် တဘိတယဲၢ်န့ၣ် ပှၤဟဲပာ်ထီၣ်လၢတၢ်ခံးကျါဒီး သူသူသူလၢသ့ၣ်ကဒုလၢဝါကဒုလၢန့ၣ်နၤ, ဖါပျဲၢ်ကွၢ်ဃီၤဝဲဒၣ် တိၤလၢဖါပိာ်ကိၢ်ရၤနၤ, ဖိလီၢ်ဖိဒိၣ်ပိာ်ကိၢ်ဒ်ဒဲ, ဒီးနတၢ်အံၤဒီးနမၤလၢမုၢ်နၤတၢ်ခံး မတၤဒုတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်လီၤ, အဝဲတဲနတဲမုၢ်ဆ့ၣ်မုၢ်အဆိကမိၣ်လၢမိၤဆိဖါပိာ်ကိၢ်ယဲၢ်နၤ, ဘၣ်ဆၣ်သနာ်က့န့ၣ် မိၤဆိဖါပိာ်ကိၢ်တဂၤန့ၣ် တၢ်ကွၢ်မဲာ်သၣ်အိၣ်မးဟ့ယိလၢတၢ်တပိၢ်တၢ် တၢ်တတဲတၢ်ဘၣ်နၤဧၢ, တၢ်ဟဲဘူးထီၣ်ဘူးထီၣ်ဖဲလဲၣ်ဖိဒိၣ် ဘၣ်မံမံၤအီၤဒ်ဒဲ, တဲတကတၢၢ်ဒ်ဒီး ဝ့ၢ်မိၤဆိဖါပိာ်ကိၢ်န့ၣ် အဝဲစိာ်လိာ်သးန့ၣ် ကဲထီၣ်လၢဘီသိၣ်ဖးဒိၣ်တဒုနၤဧၢ, တပြံဘၣ်နၤ ဘီသိၣ်ဖးဒိၣ်တဒုန့ၣ်, ဝ့ၢ် ဖါတံၢ်မီၤတ့ၤန့ၣ် ဖုးမၤစၢၤဖုးဒီး ဘၣ်ဆၣ်သနာ်က့ခံမံၤတမံၤ ကဲဒၣ်လၢမိၤဆိတဂၤယလီၤဒီး ပှၤနၤတၢ်ပာ်သူၣ်ပာ်သးတၢ်ထံသးဒ်ဖးန့ၢ်လီၤ ပှၤဘျီန့ၣ် ဘီသိၣ်တဒုန့ၣ် ဟဲညိတဖိလံ, လၢဟဲညိတဖိန့ၣ် ဖါပျဲၢ်ကြၤလီၤနၤဧၢနၤ အဝဲစီနၤ, ပှၤဘီသိၣ်န့ၣ် ပှီၤတချုးဘၣ် ပှီၤတချုးန့ၣ်သ့ တၢ်လဲၤဘၣ်တပျၢ်လၢအဖံဘၣ်ခိၣ်ဖဲအစ့တပၤန့ၣ် ဖြီ ဝါ တကၠိဖိန့ၣ် လိာ်ကိၢ်ကိၢ်ဖးန့ၣ် ကိးပသူနၤ, ဝ့ၢ်ဖါဆၢသိး ဖါတဲ, ဟံးန့ၢ်ကျိလၢဟံၣ်ပူၤန့ၣ် ဟံးန့ၢ်ကျိလၢဟံၣ်ပူၤန့ၣ် ဘီသိၣ် ဘီသိၣ် ပှၤတကၠိဖိန့ၣ် ဖဲဟံၣ်ပူၤန့ၣ် တၢ်သီၣ်ထီၣ်ဖဲန့ၣ် ပၢလၢပၢ်လၢ်လံနၤ ပှၤ မ့ၢ်ဖါဆၢသိးန့ၣ် ကၠီတၢ်တဘျ့ပျ့ထီၣ်န့ၣ် အပၢ်ကျိတခိၣ်န့ၣ်လီၤ, ပှၤမ့ၢ်အပၢ်ဒ်ကွၢ်ဆၢၣ်မဲာ်ဒီး ဘီသိၣ်ဒ်န့ၣ် တၢ်ဃၣ်ဃီသးနၤ ဝံၣ်ကညီၤတၢ်လဲၤအ့ထီၣ်မဲာ်ဒ်န့ၣ် လီၤပျံၤလီၤဖုးနၤဧၢ တဘျီလံ ပှၤနၤ ဖါတံၢ်မီၤတ့ၤန့ၣ် ကွၢ်ဒီးလၢဟံၣ်ခီၣ်ထံးန့ၣ် ဃီခီၣ်ထံးန့ၣ် တၢ်အိၣ်ဒီးဘီကဆူဘ့ၣ်န့ၣ်တဘ့ၣ်နၤဧၢ, ဖါပျဲၢ်ပျ့ထီၣ်ဘီကဆူ အ့ဟ့ သံဂ့ၤမူဂ့ၤဒ်ဘၣ်ဒီး မ့ၢ်ဘၣ်ခါဒ် မ့ၢ်ဘၣ်ယၤဒ်ကဘၣ်ယၤနၤနၤ မ့ၢ်စံၣ်တစံၣ်တပူၤဘၣ်နၤ ပှၤတချုးယၤဒံးဒီး ပှၤတဘျီန့ၣ် မ့မ့ၢ်လၢအဖါဆၢသိးန့ၣ် ဟဲထီၣ်စံၣ်တုၤဖဲဟံၣ်မဲာ်ညါဒီး ထံၣ်ဘီသိၣ်ဖါတံၢ်တဒုန့ၣ် တကၠိဖိန့ၣ် တတဲအါတဲစှၤတၢ်လၢၤဘၣ်, ကျိပာ်အိၣ်ဒီးဘျီဃီနၤ ကျိပာ်အိၣ်ဒီးဘျီဃီဒ်န့ၣ် ပှၤ ဘီသိၣ်တဒုန့ၣ် တၢ်တဲဒၣ်ခးဝဲခးတဘၣ်နၤ အတၢ်ညိတဖိဝဲတဃာ်ကျါဖဲတၢ်ကျဲကျါ ဖဲသ့ၣ်ကဒုလၢ်ဝၣ်ကဒုလၢ်န့ၣ်နၤဧၢ, ပှၤ တကၠိဖိလီၤဒီး အဖိမုၣ်ဖီတိၢ်ကီးဒီး အဖိခွါဖါဆၢသိးန့ၣ် စံၣ်လီၤညါတူတူတူထီၣ်ထီၣ်ဖျီၣ်ပၢ်, ပၢ်နဘၣ်ဒိဘၣ်ထံးဖးနၤညါယၤဒၣ်န့ၣ်, သ့ၣ်ညါဘၣ် လိာ်ကိၢ်ကိၢ်ဖးတၢ်မးဒီး တၢ်ဂ့ၢ်တၢ်ကျိၤဒီးကဲထီၣ်သးခါ မ့ၢ်သးဘၣ်နၢ်ပၢၢ်လဲၣ်နၤဒၣ်အံၤ ဒီးအဖိမုၣ်ဖိခွါစံးဒီး ပၢ်မတၤဒုတၢ်ဂ့ၢ်တၢ်ကျိၤကဲထီၣ်သးနၤဒၣ်အံၤဟါ, ပှၤ နတယာ်တဘၣ်ဘၣ်နၤ ပၢ်နာ်သ့ၣ်တနၢ်ပၢၢ်ဘၣ် ခိၣ်နူာ်ဘံဘူစိပြါနၤခဲခါအံၤ, လဲၤထီၣ်တၢ်ဟးလီၢ်ဝံၤဟဲက့ၤဒီး တိလၢဖးပိာ်ကိတဂၤ, ဒီးဆိကမိၣ်သးဒီးဖးပိာ်ကိဒီး ပၢ်နာ်သ့ၣ်ဆၢတတဲတၢ်န့ၣ် မူမူနီၢ်နီၢ်ယၤ တကၠိဖိန့ၣ် တၢ်ကဲထီၣ်လၢဘီသိၣ်လီၤန့ၣ် ပၢ်နာ်သ့ၣ်တယာ်တၢ်ခိၣ်တၢ်ခံတဘၣ်နၤ တဘျီန့ၣ် ဖါဆၢသိကိးထီၣ်ဧါ, ဖးပိာ်ကိအပၢ်, တၢ်တဲဝဲဒၣ်ဖးပိာ်ကိ, တဘျီလၢဖီတိၢ်ကီးတဲမ့ၢ်ပၠးလဲၣ်နၤ ပၢ်တဲဝဲဒၣ်ဖးပိာ်ကိန့ၣ် အတၢ်တမၤထီၣ်သးယဲန့ၣ်နီတဘျီဘျီဒီး, တဲကတၢၢ်ဝဲန့ၣ် ပှၤဟဲစံၣ်သီၣ်လၢတၢ်ခံးကျါဒီး တူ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 ဟဲဘူးထီၣ်ဖဲလၢကပီၤကျါန့ၣ် ဟဲဘူးထီၣ်ဘူးထီၣ်ဖျီၣ်ဝဲဖါတံၢ်, ဝဲခွါ, ဒီးဘၣ်လီၤတၢ်န့ၣ် တၢ်ဂ့ၢ်တၢ်ကျိၤမနုၤဒုးကဲထီၣ်သးလီၤ, နၢ်ဟူထီၣ်မုၢ်ကျိပီလီၤမုၢ်ထံဒီး ဝါ, တဘျီဒီး မ့မ့ၢ်လၢဖါဆၢသိဒီးအဒ့မုၣ်ဖီတိၢ်ကီးဒီး ပှၤထံၣ်ထီၣ်ဝဲဒၣ်ဖးပိာ်ကိဘျီဃီန့ၣ် ပှ့ၤထီၣ်တၢ်နၤ, ဒီးပုၢ်ဝဲၢ်ခံဂၤန့ၣ် လဲၤစံၣ်မၤတူတူတုၤဖဲဖးပိာ်ကိခီၣ်ထံးန့ၣ်, ဝါ, လီၤဆီဒၣ်တၢ်လၢ အတၢ်အဲၣ်တီမုၣ်တဂၤန့ၣ်နၤဧၢ သူၣ်ဘၣ်သးချ့ဒီးယဲနၤ, ဆိကမိၣ်လၢဖးပိာ်ကိတၢ်ကမၤယလီၤ မုၢ်ဂီၤန့ၣ် တနာ်ဝဲတဒိၣ်ဘၣ် ထံၣ်ဖးပိာ်ကိဟဲလီၤဒီး ပှၤဘၣ်ဒီးလၢတၢ်သူၣ်ပှံၢ်ထီၣ်သးပှံၢ်ထီၣ်ဖီခိၣ်န့ၣ် အဝဲလဲၤတဘျ့ဒဲညါဖးပိာ်ကိမဲာ်သၣ်န့ၣ်, ပၢ် ဖးပိာ်ကိတဲအီၤဒီးဖီလီၤနၤ, မတၤဒုးတၢ်ဂ့ၢ်တၢ်ကျိၤတယာ်တၢ်ခိၣ်တၢ်ခံတဘၣ်လီၤ ဟဲဒံးကျိၤတကျၢၤသုလၢမဲာ်သၣ်အီၤလံ, ဖါဆၢသိကွၢ် နတဘၣ်လိၣ်စးတၢ်ဂ့ၤတၢ်တဲအီၤပိာ်ကိ, လၢသးသးကဘၣ်စးနၤ, တယါဒီးယုၢ်န့ၣ်ကထိယလဲၣ်, အပၢ်န့ၣ်ကလုၢ်သီၣ်လံ, ပှၤမိၤဆိဖးပိာ်မီၤတ့ၢ်န့ၣ်, သုဟးမၤကြီနၤကိၤယဲန့ၣ်တဂ့ၤပၢ်တဲ ဟဲက့ၤလံ ဟဲက့ၤလံ, ပှၤအပၢ်တဲအီၤန့ၣ် ဒီးဖိမုၣ်ဖိခွါခံဂၤန့ၣ် ဃၣ်ဃီၤသးဟဲက့ၤဝဲန့ၣ်, တဘျီန့ၣ်ဖးပိာ်ကိန့ၣ် ဟဲယလီၤနၤ, ဖးပိာ်ကိကွၢ်န့ၣ် သွံၣ်လီၤပှီၤယုၢ်နီၤ ဖဲလဲၣ်တၢ်တဲအီၤဖါတံၢ်, တၢ်မတၤဒုးတၢ်ဂ့ၢ်တၢ်ကျိၤတၢ်ဟဲသးတယာ်တၢ်ခိၣ်တၢ်ခံတဘၣ်လဲၣ်နၤ, မတၤဒုးကဲသးနၤလီၤ ကဲတဲပၠးထံမီၤနၤ, ဝဲနၤ တဘျီန့ၣ် တဲဝဲဒၣ်သးလိၤဒုးကိၢ်ကိၢ်ဖးတၢ်မး အတမံၤမံၤတမျိုးမျိုးနီၤ က့ၤ က့ၤထီၣ်ဆၢဆိပှၢ်စၢၤ သးလၢဟံၣ်ပူၤဘျးထံး ဝံၤမးသးကတဲပၠးနၤတၢ်ဂ့ၢ်တၢ်ကျိၤ ပှၢ်တဘျီန့ၣ် အဝဲက့ၤထီၣ်ဝဲဟံၣ်ပူၤနၤ က့ၤထီၣ်ဟံၣ်ပူၤန့ၣ် ပှၢ်မိၤစိပှၢ်ပိာ်ခိၣ်န့ၣ် ဘံထီၣ်န့ၣ် အမၤနၢ်လၢကသံၣ်ဟီၣ်ဘီၣ်မၤမုာ်မုာ်နီၢ်နီၢ်ယံလီၤ. တဘျီန့ၣ် အဝဲစံၣ်နီၤတဲသကိးဒၣ်နံၤနူ နံၤနူတဲပၠးဝဲမိၤစိပိာ်ခိၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤလီၤ. မိၤစိပှၢ်ပိာ်ခိၣ်သ့ၣ်တဲပၠးကဒါကီး အဝဲသ့ၣ်တၢ်ဂ့ၢ်တၢ်ကျိၤယဲနၤ. တဘျီန့ၣ် မိၤစိပှၢ်ပိာ်ခိၣ်တဲအီၤ တၢ်ဖိလဲၣ်ဝဲ တၢ်ဂ့ၢ်တၢ်ကျိၤသ့ၣ်တရၢၢ်ဒီး လၢတၢ်ဟဲကဲထီၣ်သးဒီး ပှၤကဘၣ်အိၣ်တၢ်လၢတၢ်လီၢ်ခံဒီး ကဘၣ်အိၣ်တၢ်တဂၤတၢ်ဟီ, လၢကွၢ်သးတမုာ်သး သူၣ်ဟ့သးဟ့သး ဆံၣ်ထိသး, ဘၣ်မနုၤဃိလဲၣ် ဖဲသးဟံၣ်ခိၣ်ဟံၣ်ဃၢၤန့ၣ် အတၢ်လဲၤပာ်တၢ် တၢ်ဃံတၢ်ကွဲ ပှၤကျီၢ်ပှၤပနၢ် တကးဘၣ်ဒီးလဲၤတွံၢ်အီၣ်ပှၤကညီလၢန့ၣ် ဒ်သိးပှၤကဆိကမိၣ်ကမၣ်သးဒီး ပှၤကဟ့ၣ်သးတၢ်ကမၣ်ဒီး ပှၤကစံၣ်ညီၣ်သးနၤ. ဖါတံၢ် ပကတဲမး ဖါတံၢ်မီၤတ့ၤတၢ်တဲ သးဆိကမိၣ်ဒီးသးဆိကမိၣ်ကဲန့ၣ်နၤ, အဃိန့ၣ် သးတနၢ်ပၢၢ်ယမံၤမတဂၤလၢဟးမၤတၢ်ဟူးတၢ်ဂဲၤယလၢမ့ၢ်ကၠီၤသူကၠီၤဝါ ဘၣ်မနုၤဃိဘၣ်မၤဝဲကဲလဲၣ်နၤ, တၢ်ဆိကမိၣ်ဒ်မ့ၢ်တတုၤလီၤထီၣ်ဘးဘၣ်ဟီဧါ. မိၤစိပှၢ်ပိာ်ခိၣ်တဲအီၤမၤတဘၣ်ဘၣ်, အဃိန့ၣ်ဒီး တမံၤမံၤတမျိုးမျိုးဒီး တၢ်ဂ့ၢ်တၢ်ကျိၤဝဲဒီး သးကဘၣ်ဃုသ့ၣ်ညါတုၤလၢနံၤလီၤနၤ. ဘၣ်မနုၤဃိလဲၣ် သးမ့ၢ်တဃုသ့ၣ်ညါတုၤလၢနံၤဒီး ပှၤနၤ တၢ်ဂ့ၢ်တၢ်ကျိၤပှၤသံယဲဒီး သးနာ်က့သ့ၣ် သးသူၣ်တမုာ်သးတမုာ်ယဘၣ် တၢ်တဲအီၤဖါတံၢ်ဧၢ, အဃိန့ၣ် တဘၣ်လိၣ်သူၣ်ကိၢ်သးဝဲ ယအၢၣ်လီၤနၤ ယကဃုနၤတုၤလၢနံၤလီၤ. ပှၤ ဖဲန့ၣ်မးဒီး အဝဲ ဒီပုၢ်ဝဲၢ်ခံဂၤန့ၣ် နၢ်ပၢၢ်က့ၤသးယနၤဧၢ, နၢ်ပၢၢ်လီၤဒီး ပှၤ အဖိသၣ်မုၣ်န့ၣ် ကွၢ်ဃီၤဒၣ်မိၤစိပှၢ်ပိာ်ခိၣ်န့ၣ် တၢ်တဲအီၤကၠီဝံသးစူၤလီၤ သးသူၣ်ဒိၣ်သးဖျိးတၢ်ဖၢမုၢ်ဒီး သးတဆိကမိၣ်ကရီဒၣ်ယဲဒၣ်တၢ်ယဲၢ်ဘၣ်, ကိးဘျီကိးဘျီန့ၣ် သးန့ၣ်တမ့ၢ်သးမၤသးသးယဲၢ်ဘၣ် တၢ်တဲအီၤ တလိၣ်ဘၣ်တလိၣ်ဘၣ် တဝဲဒဲဝံၤလံဒီးမၤဘၣ်. တဘျီဒီး မိၤစိပှၢ်ပိာ်ခိၣ်န့ၣ် ဟဲက့ၤနၤ ဟဲက့ၤလီၤဒီး ပှၤ ပကတဲမးအတကိးခွါန့ၣ် တူၢ်ဘၣ်တၢ်တမုာ်ယဲၢ်ဘၣ် နဖးဆွဲအသိးန့ၣ် လၢကဘိၣ်ကထိဘၣ်မိၤစိပှၢ်ပိာ်ခိၣ်ယီၤ တူၢ်ဘၣ်တၢ်မုာ်သ့ၣ်ညါသးတၢ်ကမၣ်လီၤဒီး တၢ်တဲအီၤဝဲခွါ, မ့မ့ၢ်သးကပျးနက့ၤ သးကဟးလူၤစၢ်ပျးနသုခံဒံး ကိးနၤဒဲးဒံး တၢ်တဲအီၤ မိၤစိပှၢ်ပိာ်ခိၣ်တဲအီၤဒီး စၢ်ဒီးစၢ်သၢ ပှၤ ခံဂၤန့ၣ် ဟးလူၤစၢ်ကွၢ်တၢ်ဘ့ၣ်ဒူပူၤတဝီပူၤန့ၣ် တဒီနၤမုၢ်ဝါ တထံၣ်လၢတၢ်အၢတၢ်သီကဲထီၣ်သးယဲၢ်ဘၣ်နၤ. ဝဲနၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟးလူၤစၢ်ကွၢ်ဒီးတၢ်လီၤလံ နတနၤဘၣ်တနၤ တနၤဘၣ်တနၤနၤ, တထံၣ်လၢတၢ်လီၤတိၢ်လီၤဆီဘၣ်နၤဧၢ. ဘၣ်ဆၣ်သနာ်က့ လၢနွံနၤတနၤန့ၣ် လီၢ်ခံကတၢၢ်တနၤန့ၣ် ကဘၣ်ဖဲအနၣ်ရံၣ် 10 10 ဘျဲၣ်ဘျဲၣ်နၤဧၢ. ဖဲအဝဲဖးပိာ်ကိဒီးဖးဆွဲသိခံဂၤန့ၣ် ဟးလူၤစၢ်ကွၢ်တၢ်အဖၢမုၢ်န့ၣ် တကၠိဖိန့ၣ် ပှၤ သီၣ်ထီၣ်လၢဘီသိၣ်ကလုၢ်နၤဧၢ, လၢတၢ်ကတီၢ်ထံးလံန့ၣ်တကပၤန့ၣ်နၤ. ဝံၤ မိၤဆိဖးပိာ်ကိနၢ်ဟူလီၤန့ၣ် ဟ့ၣ်တဝဲဘီသိၣ်ကလုၢ်တဝဲခွါ တဲကတၢၢ်ဝံၤန့ၣ် မိၤဆိဖးပိာ်ကိန့ၣ် လဲၤစံၣ်တဖိန့ၣ်နၤဧၢ, ဖးဆွဲသိဖဲန့ၣ် ကပျးက့ၤအီၤ ပှၤလဲၤစံၣ်လူၤပျးဝဲဒၣ်ဖးပိာ်ကိခံန့ၣ် ဘိဘိတချုး ဘိဘိတချုးဘၣ်နၤဧၢနၤ. ဖးပိာ်ကိန့ၣ် လဲၤစံၣ် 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 ဘူးဒီး ဘူးဒီး တုၤဝဲပှၤဒဲန့ၣ် အထံၣ်လၢဘီသိၣ်ဖးသူတဒုနၤဧၢ, ဖဲခ့ဖးသူတဒုန့ၣ်နၤ. ဝါ အတၢ်ထံၣ်လီၤလၢ အဝဲဒၣ်မိၤဆိဖးပိာ်ကိန့ၣ် ထံၣ်ဝဲတၢ်တွံၢ်လီၤဒီးပှၤကညီတဂၤနၤ. တၢ်တွံၢ်လီၤဒီးပှၤကညီတဂၤန့ၣ်နၤ ပှၤမိၤဆိဖးပိာ်ကိန့ၣ် မၤအံၤမၤနီၣ်သး ပညိၣ်ထီၣ်ကျိတခါဒီး လၢပညိၣ်ထီၣ်ဒီး ဘီသိၣ်တဒုန့ၣ် ခ့ဖးသူန့ၣ် တၢ်ကွၢ်ဃီၤနၤ တၢ်ညိဖဲတပီၤကျါ တၢ်ခဲကျါန့ၣ် အတၢ်လီၤမၢ်ဝဲဖဲန့ၣ်နၤ. ပှၤမိၤဆိဖးပိာ်ကိအစ့ၢ်တုၤလီၤန့ၣ် ကွၢ်ဝဲဒၣ်ပှၤတဂၤန့ၣ် အကၠိၣ်န့ၣ် အၢ ကၠီၤသူကၠီၤဝါနတယာ်က့ၤတဘၣ်လီၤ မဲာ်သၣ်ချံဘ့ၣ်ဒုးဝ့ၢ်တၢ်ကုဒီးနၤ လီၤပှံၤလီၤပှီၤ မဲာ်အ့ၣ်ခီအ့ၣ် မဲာ်သၣ်ချံဖျိးထီၣ်ခိၣ်တဘှံးဒီး နကွၢ်ဒ်နအလိၤန့ၣ် ကဲခနဲတၢ်သွံၣ်တၢ်သွံၣ်လဲၤ ဆ့ကူဆ့ကၤန့ၣ် အယီၢ်မနုၤလဲၣ်မးတယာ်တဘၣ်ဘၣ်. တဖျါဝံၤလီၤဒီး ဖးဆွဲသိဟဲစံၣ်တုၤလၢနၤ ဝ့ၢ် ဝ့ၢ်လီၤခွါဖျီ ဒီးပှၤသံဒီးတဂၤလံမ့ၢ်န့ၣ် မ့ၢ်ဘီသိၣ်သ့ၣ်တရၢၣ်ဖဲလဲၣ်, မၤသံညီပှၤကညီမးမးဟဲန့ၣ် တယာ်တၢ်ဃီတၢ်ခံတဘၣ်လဲၣ်နၤ. ပှၤတဲကတၢၢ်တဖျါဘျီဒီး ဒူဖိတဝီဖိဒီးတဝီသးပှၢ်ဟဲစံၣ်တူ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 ဟဲစံၣ်တုၤလီၤဒီး ထံၣ်ဒီးဖဲပှၤကညီသံတဂၤန့ၣ်နၤဧၢ, ထံၣ်ညီသံလီၤဒီး တဝီသးပှၢ်န့ၣ် ကွၢ်ထီၣ်မိၤဆိဖးပိာ်ကိမ့ၢ် ကဲဖိဒိၣ်, တၢ်ဂ့ၢ်တၢ်ကျိၤန့ၣ် နကမၤက့ၤလဲၣ်ဒ်ဒဲး အဃိန့ၣ် သးဟ့ၣ်နၤဒ်တၢ်ဆၢကတီၢ်ဒီးပှဲၤတၢ် 7 သီလံဒီး နတဲ 7 သီမ့ၢ်ပှဲၤတၢ် နကလူၤဘီသိၣ်တဒုန့ၣ် တုၤလၢအချုးဒီး အံၤတချုးနကမၤအံၤလီၤ. မိၤဆိဖးပိာ်ကိန့ၣ် ကွၢ်ထီၣ်ဝဲဖါတံၢ် တဝီသးပှၢ်မဲာ်သးန့ၣ် ကဲတၢ်တဲအီၤဖါတံၢ်ဧၢ, သးမၤဒုးသးမၤတန့ၢ်ဘၣ် တဲဝဲဒၣ်, ဒ်သိးသးအၢၣ်လီၤအီလီၤနၤအသိး ကွၢ်ဖဲနကမၤသးန့ၣ် တၢ်ခဲလၢာ်န့ၣ်အိၣ်လၢနစုပူၤလီၤ တၢ်တဲ. တဘျီန့ၣ် မိၤဆိဖးပိာ်ကိန့ၣ် ဘၢလီၤက့ၤဝဲအထၢၣ်ပူၤမၤဖိကျိဖိဝၣ်ဖိလီၤဟ့ၣ်လီၤဝဲဒၣ် ဖးဆွဲသိန့ၣ်, ဖးဆွဲသိတဲဟ့ၣ် တၢ်တဲအီၤခွါ ဖါတံၢ်သ့ၣ်, သုမၤကဲသ့ဝဲလဲၣ်, တၢ်ခဲလၢာ်ခဲဆ့ဒီး တမ့ၢ်လၢမိၤဆိဖးပိာ်ကိအတၢ်ကမၣ်ဒီး ကဲထီၣ်လၢဘီသိၣ်တဒုန့ၣ်တၢ်ကမၣ်ဒီး မ့ၢ်ကၠီမ့ၢ်ကၠီသုကဟဲဖီၣ်လၢပှၤလၢတဂၤသ့ဝဲလဲၣ်, ပှၤမၤကၠီနသုလၢညါဒီဒူၣ်ဒီထၢဒီး တဝီသးပှၢ်တၢ်မ့ၢ်လီၤ တၢ်တဲအီၤဖိဒိၣ် နတဲဒၣ်န့ၣ်ဘၣ်လီၤ. မိၤဆိဖါဖီခိၣ်န့ၣ် မၤစၢၤဝဲဒီဒူၣ်ညါ ဘၣ်ဆၣ်သနာ်က့ဒီး အဝဲအၢၣ်လီၤအီလီၤဝဲအသးလၢ မၤမ့ၢ်တန့ၢ်ဒီး အမၢပဖီၣ်ဒီး ပကဘၣ်ဖီၣ်လီၤ. မိၤဆိဖါဖီခိၣ် တၢ်လၢတဲအါတဲကၢ်လီၤ တဲဝဲဒၣ် နဖီၣ်သးသ့လံ တဲဝဲဒၣ်. မိၤဆိဖါဖီခိၣ်န့ၣ် တၢ်တဲဝဲတပာ်ဖျါတၢ်တၢ်ပျံၤတၢ်ဖုး တၢ်သူၣ်တနီၤသးတနီၤနီတမံၤမံၤဘၣ်နၤ. ဝါ တဘျီဒီး မ့မ့ၢ်လၢဖါမံခ့တၢ်တဲအီၤ ဖဲလဲၣ်ပၢ်, သုကွၢ်ယိၤကွၢ်ထီမနုၤလီၤ, တမံၤမံၤတမံၤမံၤဒီး ဖီၣ်တၢ်မံၤဖျၢၣ်ဒီး, တဘျီန့ၣ် ပှၤဘံတံၢ်ဒီးမိၤဆိဖါဖီခိၣ်စုလံ ဒီးပျံၤန့ၣ်နၤ. ဝါ တဘျီဒီး တဝီသးပှၢ်န့ၣ် ကွၢ်ဝဲဒၣ် မိၤဆိဖါဖီခိၣ်မ့ၢ်လၢကဲဖိဒိၣ်, တမံၤမံၤတမံၤမံၤဒီး တၢ်တနၤညါဒီး ပကဘံတံၢ်နၤလီၤ တၢ်တဲအီၤ, ခဲမုၢ်ဆ့ၣ်မုၢ်မ့ၢ်ဝါထီၣ်မး ပကတၢၣ်ပီၣ်တၢၣ်ပီၣ်သးဒ် မ့ၢ်ပကဘၣ်မၤနၤကလဲၣ်. တဘျီဒီး မ့မ့ၢ်လၢဖါမံခ့န့ၣ် တဲကဲပၢ်, တမံၤတမံၤန့ၣ် မ့ၢ်ဘၣ်သးဘံတံၢ်ကတူတူန့ၣ် လဲၤဘံတံၢ်လၢသးဃုာ်နၢ်ပာ်ထံးသးဒဲကတီၢ်ထံးန့ၣ် အိၣ်လီၤသ့ၣ်ဖဲန့ၣ်တခိၣ်တဝဲ လဲၤဘံတံၢ်ဖဲန့ၣ်ဝံၤလီၤ. အဃိန့ၣ် သးကခိးကနၣ်ဒ်ဒီဒီနၤဒ် သးကခိးကွၢ်အီၤ တၢ်တဲအီၤ. တဘျီဒီး မ့မ့ၢ်လၢဖါဆွဲၣ်သိတၢ်တဲအီၤ ကဲမံၤမံၤလၢသု နမ့ၢ်ခိးကွၢ်ဒီး သးကလဲၤအိၣ်ခိးပၠးနခံနၤ. ဟဲ, ဖါမံခ့ဒီးလဲၤခိးပၠးသးခံသ့ဝဲလဲၣ်, တၢ်သ့တရၢၢ်တမ့ၢ်နမူနဒါ နတၢ်ဖံးတၢ်မၤဘၣ်, သးမူသးဒါသးကအိၣ်ခိးတဂၤလီၤ. အပၢ်နာ်က့သ့ၣ်ဒီး လူၤဘၣ်ဖိတဂၤန့ၣ် လူၤဘၣ်လဲၤလိာ်ယနၤ တၢ်အံၤပှၤတၢ်ကီကတုၤ. တဘျီတဝီသးပှၢ်န့ၣ်လဲၤကွဲဝဲမိၤဆိဖါဖီခိၣ်လၢ အဒဲဖဲအဃုာ်နၢ်ပာ်ထံးန့ၣ် အဒဲကတီၢ်ထံးန့ၣ် အိၣ်ဒီးသ့ၣ်ဖဲန့ၣ်တခိၣ် ဝဲနၤ. တဘျီန့ၣ် မိၤဆိဖါဖီခိၣ်န့ၣ် ပှၤဘံတဝဲအစုလၢချၢဝံၤလီၤဒီး ကဲဖိဒိၣ် ခဲမုၢ်ဆ့ၣ်မးဖါတံၢ်ကဲတဲဝဲဒၣ်. ပှၤတဝီသးပှၢ်ဒီးပှၤဒူဖိတဝီဖိန့ၣ် က့ၤတၢ်လီၢ်ခံန့ၣ် က့ၤက့ၤလီၤမၢ်လၢာ်လီၤဒီး အိၣ်ထီၣ်ကွံာ်ဝဲဒၣ်ဖါမံခ့တဂၤန့ၣ် ဆ့ၣ်နီၤနံၤဆဲးဝဲဒၣ်ဖါဖီခိၣ်န့ၣ် ဃဲ ဃဲဃဲဃဲနၤ. ပှၤ တဘျီန့ၣ်ဖဲန့ၣ်သတူၢ်ကျါနၤ လၢတဝီသးပှၢ်ဒဲဝံၤန့ၣ် ကြၢးအုသးကွဲး အုသးကွဲးနၤ ဟဲပာ်အၢဒီးလၢဖုသးပှၢ်ထီၣ်နၤဝဲနၤ ဖုသးပှၢ်န့ၣ်နံၤနၤ ဖလီၢ်ဖုလံ, တဘျီညါဒ်ဖလီၢ်, နတၢ်သ့တၢ်ဘၣ်အိၣ်ဒံးဧါ, ယကွၢ်မနုၤခါခါအံၤ ဘၣ်ယၤနကျဲကတၢၢ်နဘုသးလၢာ်လံမးနီၤ. တဘျီမိၤဆိဖါဖီခိၣ်ထံၣ်လီၤဘၣ်လၢဖုကၠီၤခံနၤဧၢ, အီ ဖု, နၤလီၤမးနၤနီၤ, တၢ်ဟူးတၢ်ဂဲၤလၢတၢ်ကဲထီၣ်သးလၢတၢ်သံတၢ်ပှၢ်သ့ၣ်တဖၣ် အကဲထီၣ်နတၢ်ဟူးတၢ်ဂဲၤလီၤနၤန့ၣ် ကဲထီၣ်သးလီၤတဲဝဲဒၣ်, တမံၤမံၤတမံၤမံၤ တၢ်ကျဲနကဘၣ်သံဒ်သးကတဲပၠးနၤလီၤ တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ် ကဲထီၣ်သးတၢ်ဟူးတၢ်ဂဲၤခဲလၢာ်လီၤ. ဝဲနၤတဘျီဒီး မိၤဆိဖါဖီခိၣ်န့ၣ် ဂ့ၤဂုၤမးခိၣ်ယဲနၤ တၢ်တဲအီၤပှၤနၤ တၢ်တဲအီၤဖုနၤ လၢနကွၢ်သးတမုာ်ဘၣ်အဖီခိၣ်န့ၣ် နဘၣ်ဟးမၤသံမၤဂီၢ်ဃုာ်လၢပှၤဂုၤပှၤဂၤ နဘၣ်ဆံၣ်ထိသးတဘၢဘၢန့ၣ်ညါ တၢ်တဲ ဖုလံ ခီဖျိလၢပှၤကညီတဂၤတဂၤ တၢ်သ့တၢ်ဘၣ်မဲာ်သၣ်မဲာ်နါအိၣ်တလၢဘျီဒီး လၢအဂီၢ်န့ၣ် တမ့ၢ်တၢ်လၢအဂ့ၤထဲန့ၣ်တၢ်ယဲဘၣ်. အဃိန့ၣ် သးကူၣ်နၤဒ်အဘိတဖၣ်ဘိ ဘိတဖၣ်ဘိ သးမၤနၤတန့ၢ်ဘၣ်. တကးဒံးဘၣ်ဒီး သးမၢလီၤတၢ်ယိာ် သးမၢဝဲဒၣ် သးလဲၤဆီဝဲဒၣ်တၢ်ယိာ်မုၢ်ပှၢ်တၢ်ယိာ်မံၤတဒုန့ၣ် သးမၢလဲၤမၤနၤမး မၤတန့ၢ်နၤ အဃိန့ၣ် သးကဘၣ်သူဝဲကျဲတဘိအံၤန့ၣ် ဖုလံ မိၤဆိဖါဖီခိၣ်န့ၣ် ကျဲၤကးခိၣ်ကျဲၤကျဲၤပှၤ တၢ်တဲအဖုနၤ, နၤရၤဒ်ဖးမ့ၢ်စးဟီၣ်ကၠါညါ လီၢ်ကီဒ်လီၢ်ကီက့ၤ, ဟါ, ဘၣ်လီၤတဘၣ်လီၢ်ကီလံယၤန့ၣ်, သးလီၢ်ကီဝဲ တၢ်တဲအဖု, နမ့ၢ်ဒၣ်ပှၤကညီတဂၤလၢ နအိၣ်ဒီးနတၢ်သ့တၢ်ဘၣ် နတၢ်အူတၢ်ပီ, ကြၢးလၢနကဘၣ်သူလၢကျဲဂ့ၤကျဲဘၣ်, တကးဘၣ်နသူလၢတၢ်အၢတၢ်သီအကျဲ, တၢ်ဝဲန့ၣ်လီၤမဲာ်စးရၤမး ဖုဧၢ, ဒဲတိၢ်ဒဲဘးရၤမး အတၢ်နံၤလၢ တလိၣ်တဲအါတဲစှၤလၢတဂ့ၤ, တမံၤမံၤတမံၤမံၤဒီး တၢ်တနၤညါဒီး ကဲဒၣ်မုၢ်နံၤကတၢၢ်လၢနဂီၢ်လီၤ, နကဘၣ်သံကဒဲကလဲၤလဲၤလီၤ တၢ်တဲအီၤ. ပှၤ တဘျီန့ၣ် ဖုသးပှၢ်န့ၣ် တဲကတၢၢ်လီၤန့ၣ် ပှၤအလိၤန့ၣ် ပယီၤတလဲၤတၢ်လံနၤဧၢ, ပှၤအလိၤန့ၣ် ကံၢ်ဃ့ထီၣ် မတၤက့ၤဃ့ထီၣ်လံနၤဧၢ, တဘျီန့ၣ် စိလီၤသးန့ၣ် ကဲထီၣ်ဝဲဒၣ်ဘီသိၣ်ဖးဒိၣ်တဒုနၤဧၢ, ကဲထီၣ်ဘီသိၣ်ဖးဒိၣ်တဒုလီၤန့ၣ် အတၢ်ကညီၤကွၢ်တၢ်မိၤဆိဖါဖီခိၣ်မ့ၢ်သးအိၣ်မးဟဲယိၤလီၤနၤ. မိၤဆိဖါဖီခိၣ်တဲအီၤ ကဲ တၢ်တဲအီၤဖုဧၢ, သးသးသမူနအိၣ်လၢနစုပူၤလီၤ, နမ့ၢ်ဘ့ၣ်တသံလီၤ နမ့ၢ်ပျၢ်ဒီးန့ၣ်လီၤ, အဃိန့ၣ် တဘၣ်လိၣ်တဲအါတဲစှၤလဲၣ်, ဟဲမၤဝံၤမၤစၢၤက့ၤနတၢ်ဖံးတၢ်မၤဝဲ ပှၤ တဲကတၢၢ်န့ၣ် ဘီသိၣ်တဒုန့ၣ် ကညီၤတၢ်တကလုာ်ဖးဒိၣ်န့ၣ် ဟဲကံၣ်တဖိလံနၤဧၢ, ဟဲကံၣ်တဖိန့ၣ် တဘျ့ပှီၤတၢ်မိၤဆိဖါဖီခိၣ်န့ၣ်, ပှၤ မိၤဆိဖါဖီခိၣ်န့ၣ် ခဲန့ၣ် အပျံၤလီၤဃဲၣ်ဒီး ပှၤဝဲပလဲၤသးပီချၢယနၤ, ပလဲၤသးချၢန့ၣ် ဖါပျဲၢ်ကိးဟးလီၤလီၢ်ခံန့ၣ် တီၢ်ဝဲလၢ ဖးဆွဲသိတဂၤန့ၣ် ဖးဆွဲသိန့ၣ် ဟဲမၤလီၤဃံၣ် ဟဲမၤလီၤဃဲၣ်န့ၣ် အပျံၤဟဲကိးတဲာ်ဝဲဒၣ်လံဒီး ပှၤမိၤဆိဖါဖီခိၣ်တဲ ကဲခွါဧၢ, တၢ်ဘျုးလီၤနၤခွါတဲဝဲဒၣ်, သမူသကိးဒ်ကဘၣ်မ့ၢ်ဝဲကဲသၢ, သမူသကိးဆံးဆံးဒ်နၤ ဖးဆွဲသိတဲအီၤ နတဘၣ်လိၣ်တဲအါတဲလံလါတၢ်တဂ့ၤခွါတဲဝဲဒၣ်, တၢ်ဆၢကတီၢ်တအိၣ်လၢၤဘၣ်, တမံၤမံၤတမံၤမံၤဒီး လၢန့ၣ် နစရီတဘ့ၣ်န့ၣ် နကဘၣ်စ့ဒံးတၢ်တဲအီၤ, အဃိဒ်သးမၤဒ်သးဝဲဒၣ်ဒ်သးမၤစၢၤနၤသ့ထဲအံၤလီၤ. တဲကတၢၢ်န့ၣ် ပှၤ ဖ ဖးဆွဲသူန့ၣ် က့ၤစံၣ်တူၢ်တူၢ်တူၢ်စံၣ်လၢ သ့ၣ်ကပၤထံးန့ၣ်ဃဲ, ကွၢ်ခူသူၣ်ခူလံၤတမံၤနၤ, မိၤဆိပာ်ပီကိၣ်န့ၣ် ကျိချံပှၤသၣ်တံၢ်လၢပာ်ဝဲလၢာ်လံ, လၢကျိချံတၢ်အူတၢ်ပီန့ၣ် ဝံၤဒိၣ်ထၢၣ်ပူမီၤဖိလီၤဒီး, ကွၢ်ဃဲဘီသိဒုဒုန့ၣ်မၤသးန့ၣ် ကဲ, မ့ၢ်တဘျီညါယဟဲဃီတဝဲ, တ့တကတၢၢ်န့ၣ်ဒီး ဘီသိဒုဒုန့ၣ် ဟဲစံၣ်တဖိလံနၤ, လၢဟဲစံၣ်တဖိန့ၣ် မိၤဆိပာ်ပီကိၣ်န့ၣ် ကျိပာ်အိၣ်ဒီးလံနၤ ဝဲမိၤဆိပာ်ပီကိၣ်န့ၣ် ကျိပာ်အိၣ်ဒီးဖဲန့ၣ် တဘျီဃီန့ၣ် တၢ်တဲဝဲဒၣ်, ခးဝဲဒၣ်ဘီသိၣ်န့ၣ် ဘီသိၣ်ဒုန့ၣ် တၢ်ကွၢ်လိၤလိၤန့ၣ် ပှၤလီၤကမၢကမၣ်အံၤနၤ, ကျိချံသ့ၣ်မတၤန့ၣ် တၢ်န့ၣ်ကြၢးလၢကဘၣ်ဘၣ်အံၤနၤ, အတၢ်န့ၣ်လဲၤကလံၤတၢ်ကပၤထံးအတၢ်လွဲနၤဧၢ, တကၠီဖိန့ၣ် တဖိပျိပှီၤဝဲဒၣ် မိၤဆိပာ်ပီကိၣ်န့ၣ် ပှ့ၢ်ဖံသးန့ၣ်ပှၢ်န့ၣ် သးညါဖီ မိၤဆိပာ်ပီကိၣ်န့ၣ် ဖျိးမးဖဲန့ၣ် ခံကဒါသၢကဒါ, ဝ့ၢ်သးနၢၣ်ပှၢ်ဒ်ဆ့ကၤညါညါဖးထီဖဲန့ၣ် ဘီသိၣ်စုမဲာ်န့ၣ် ပှ့ၢ်, တဘျီမိၤဆိပာ်ပီကိၣ်န့ၣ်ဂဲၤထၢၣ်ဒီးလံနၤ, ဝ့ၢ်, ဘၣ်နီတမံၤလိၤနၤဧၢနၤ, ဝ့ၢ်, ပတဲမးဖးဆွဲသိကွၢ်ဒ်မဲာ်ချံကျိနၤဧၢ, ဖးပီကိၣ်န့ၣ် တၢ်တဲဝဲဒၣ်ဖိလဲၤလၢသးနၢၣ်ပှၢ်ပှ့ၤထံးပှ့ၤထံးနၤဧၢ, ဘၣ်နီတမံၤလိၤ အတၢ်လဲၤမၤသွဲလီၤနၤ, မိၤဆိပာ်ပီကိၣ်ဒ်ဘၣ်ဒီးခးလၢကျိလၢဝၣ်တ့ၢ်လီၤတချုးဘၣ်, မိၤဆိပာ်ပီကိၣ်န့ၣ် တၢ်ဟ့ၣ်သးတမံၤလီၤ လၢအဖျဲၣ်အဆှါ တကးတဘၣ်လၢသူဒီဒ်ပှၤပှၤဖးမူနီၢ်တဂၤက့နၤဧၢ, ပာ်လီၤဝဲဒၣ်အကျိတခိၣ်လီၤန့ၣ် ထုးဝဲဒီလၢထၢၣ်မူန့ၣ် ဃဲရိၤတၢ်အူတၢ်ပီန့ၣ် ဘီသိၣ်ဒုဒုန့ၣ် ဟဲစံၣ်တဖိဘျံးကျါလံနၤဧၢ, လၢကဟဲစံၣ်တဖိပှီၤန့ၣ် ပှၤတချုးဒီး မိၤဆိပာ်ပီကိၣ်န့ၣ် တၢ်တဲဝဲ ပလဲၤဘၣ်ထီၣ်က့ၤသးတကဲးနၤ, လၢပလဲၤဘၣ်သးကဲးန့ၣ် မိၤဆိပာ်ပီကိၣ်န့ၣ် ဆဲးဝဲတီတီဘီသိၣ်ဒုဒုန့ၣ် အစုမဲာ်ညါ ဘူးထီၣ်ဖဲစုပလးတတီၤန့ၣ်သု ဘူးထီၣ်ဖဲဖံဘၣ်ခိၣ်န့ၣ်, ဖးပျဲၢ်ဆါညါကၠီ လၢထိဒ်န့ၣ် ဘီသိၣ်ဒုန့ၣ် ကိးပသူညါ, ကိးပသူန့ၣ် တၢ်တဲဝဲဒၣ်, သွံၣ်လီၤကၠီၤမၤဂီၤ ဂီၤဂီၤဂီၤနၤ တၢ်လီၤဃံမၤပြီ လီၤဃံပြီလံ မိၤဆိဖးပီကိၣ်န့ၣ် ခးလီၤတံၢ်တံၢ်လီၤ. ပှၤတကၠိဖိန့ၣ် ဘီသိၣ်န့ၣ် ဂဲၤထၢၣ်ညါ ကပံၢ်ကပၢ်စုဘ့ၣ်မဲာ်ညါတကပၤန့ၣ် တူၢ်ကျ့ၢ် တူၢ်ကျ့ၢ် တူၢ်ကျ့ၢ်နၤဧၢ. ပှၤတဖျၢၣ်ဖိန့ၣ် ဘီသိၣ်ဒုန့ၣ် အတၢ်လ့ၣ်လီၤဝဲတၢ်ပူၤလီၤ ပျဲး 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 လ့ၣ်လီၤဝဲပှဲၤထီၣ်သၢဝီလၢတၢ်တဲဝဲဒၣ်, အတၢ်ပူၤလီၤန့ၣ်လီၤမး, ဖဲမိၤဆိဖးပီကိၣ်ဆဲးဝဲတခါန့ၣ် ဝ့ၢ် မိၤဆိဖးပီကိၣ်ကၠီၣ်ထံမးသးတစဲးဝဲနၤ ပှၤ ဖဲမိၤဆိဖးပီကိၣ်ကွၢ်ဆၢၣ်မဲာ်ဒီး ဘီသိၣ်ဒုန့ၣ် အဆၢကတၢၢ်န့ၣ် ပှၤတၢ်တဲလၢ တဝီသးပှၢ်ဒဲပူၤန့ၣ် ပှၤ တၢ်သီၣ်ဒီးကွဲး ကွဲးဒၣ်, တကၠိဖိမိၤဆိဖးပီကိၣ်ကွၢ်လီၤခံဒု ညိလီၤလၢ ခ့ဖးသူဖးဒိၣ်ဒုတပြ့ဘၣ်နၤဧၢ, တဘျီညါဒု ခ့ဒုတဒု ခ့ဒုတဂၤတဘျီညါ ပှၤ လၢမဲာ်ညါဒီး အိၣ်ဒီး ဘီသိၣ်ဖးဒိၣ်ဒု ကွၢ်ဒီးလီၢ်လီၢ်ခံဒီး အိၣ်ဒီးလၢခ့ဖးသူဖးဒိၣ်တဒုနၤဧၢ, တၢ်ကညီၤကွၢ်ဟ့ဝဲဒၣ်မိၤဆိဖးပီကိၣ်န့ၣ် ဝ့ၢ် မ့မ့ၢ်လၢဖးဆွဲသိန့ၣ် မၤတၢ်တဘၣ်တပူၤလၢၤဘၣ် တၢ်ခးလၢကျိဒီးကျိတအိၣ်လၢၤဘၣ် ကျိဒီးအိၣ်လၢအပၢ်အိၣ်မူ အပၢ်ဟံးက့ၤဝဲလံနၤ ကျိမ့ၢ်အိၣ်နာ်က့သ့ၣ်ခးတန့ၢ်ဘၣ်နၤတၢ်အံၤ, ကွၢ်မိၤဆိဖးပီကိၣ်ခးလၢကျိချံပှၤသၣ်မးတဘၣ်လီၤဒု ဒ်သိးသးန့ၣ်မၤတဘၣ်ဘၣ် တၢ်ဒုးထူပှၤသးမုာ်လၢသးဝံၤန့ၣ် တၢ်ခဲလၢာ်ခဲဆ့ဒုးခွါပီကိၣ်ဧၢ, ဒိးသန့ၤသးနကစၢ်လီၤ တၢ်ဘူၣ်တၢ်တီၢ်မ့ၢ်အိၣ်ဒံးဒုး နမုၢ်နံၤမ့ၢ်တထီၣ်ဘးဘၣ်ဒုး ဘၣ်ဒီးနမၤကနဲနၤ, ပှၤမိၤဆိဖးပီကိၣ်ဒုးတဲအတဲကဘၣ် ဘၣ်လီၤတၢ်လၢထီၣ်ပူၤနၤ, ထုးထီၣ်ဝဲတၢ်တမံၤနၤ, ထုးထီၣ်တၢ်တမံၤန့ၣ် ပှၤရိတၢ်အူတၢ်ပီနံၤနူ နံၤနူကိးဝဲလီၤဖဲတၢ်မဲာ်ညါန့ၣ် ဝ့ၢ် ယၤဖိန့ၣ်က့ၤဒီးလၢပနၢ်ဖးဒိၣ်ဒုတပြံဘၣ်န့ၣ် ပနၢ်ဒုန့ၣ်, ဝ့ၢ် သးတဖိမဲာ်ညါ ခရူၣ် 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 ပှၤတၢ်အ့န့ဒူတၢၢ်လီၤန့ၣ်နၤ, မိၤဆိဖးပီကိၣ်ကွၢ်ကဲ, တၢ်တၢ်ဖးတိၢ်ဂီၤ ဘၣ်တဲ တမံၤတမံၤဒုး လဲၤဘျဲၣ်သံက့ၤဝဲဒၣ် ဘီသိၣ်ကံၣ်ဃ့ဖးဒိၣ်တဒုန့ၣ်ဒံး, ဝ့ၢ် ဖးတိၢ်ဂီၤဒ်န့ၣ် ပှၤပတဲဝဲလၢတိၢ်ဂီၤလဲၣ် မိၤဆိဖးပီကိၣ်န့ၣ် မၤဖးဝဲဒၣ်န့ၣ်, ဝါ အတၢ်ကပသူ ပှၤ အတၢ်ကိးပသူဝဲန့ၣ် ခွဲးဝဲဖဲသ့ၣ်ဟီၣ်ခိၣ်တတီၤန့ၣ်ဒ်န့ၣ် ပှၤဟီၣ်ခိၣ်န့ၣ်ဖျိးမးညါတကၢၢ် တကၢၢ်တကၢၢ်နၤ စိလီၤခိၣ်န့ၣ် ပှ့ၢ်ဘီဝဲဒၣ်ပနၢ်တဒုန့ၣ် တၢ်ဒူတၢၢ်နၤ တတိၢ်ဖိန့ၣ် ခံခူလၢသးဘီသိၣ်ဖးဒိၣ်န့ၣ် ဘီသိၣ်ဒုန့ၣ် အ့ၣ်ဒ့ၣ်ကျါတကျါဝါတဝါနၤနၤ ပနၢ်တဒုန့ၣ်နာ်က့သ့ၣ် ခွံခွါလၢလီၤဘျၢၣ်လၢလီၤနၤ, တဖျဲၣ်ဝံၤလီၤဒုး မိၤဆိဖးပီကိၣ်န့ၣ် ဃၣ်ဒီးလီၢ်ခံနၤ ကွၢ်ဆၢၣ်မဲာ်ဒီးခ့ဖးသိတဒုန့ၣ် ကဲ တၢ်တဲအီၤတဘျီညါအံၤဒုး နဟဲလိၣ်ဖျါတက့ၤနမိၢ်ပှၢ်လံမနၤနီၤ, ကဲ နကွၢ်သးတမုာ်ဘၣ် နသးဟ့သးလၢမတၤဒုးတၢ်ဂ့ၢ်တၢ်ကျိၤလဲၣ် အဃိန့ၣ် တၢ်တနၤညါန့ၣ် ပာ်ဖျါထီၣ်က့ၤအီၤခဲလၢာ်, တဘၣ်လိၣ်ပာ်ဘံၣ်ပာ်ဘၢလီၤတဂ့ၤ, သးဝဲဒၣ်န့ၣ် သးကဲထီၣ်ပှၤကညီတမ့ၢ်လၢအဂ့ၤထဲန့ၣ်တယံၤဘၣ်, တၢ်မၤတမ့ၢ်လၢသးဟးမၤအၢမၤသီပှၤညီဘၣ်, မ့ၢ်တဘၣ်ဘၣ်န့ၣ် သးတဲလိၤလိၤလီၤ, သးမ့ၢ်မၤတၢ်အၢတၢ်သီနာ်က့ သးမၤလိၤလိၤလီၤ, တမ့ၢ်လၢသးပာ်ဘံၣ်ပာ်ဘၢဘၣ်, ဝါ တဲကတၢၢ်န့ၣ် တၢ်တဲအခ့ဖးသိတဒုန့ၣ် ဟဲစံၣ်တဖိပူၤဂီၤဝဲဒၣ်မိၤဆိဖးပီကိၣ်နၤ မိၤဆိဖးပီကိၣ်န့ၣ် တၢ်ခးလီၤဘၣ်တံၢ်တံၢ်လၢ မိၤဆိဖးပီကိၣ်န့ၣ် ပှၤပလဲၤပျၢ်ဃီန့ၣ် ဖးပျဲၢ်သွီဖဲ ဖးသိတဒုန့ၣ် ကပၤန့ၣ် လီၤညါဖြ့ လဲၤမၤဃဲၣ်နၤ, တကၠိၢ်ဖိန့ၣ် တၢ်တဲဝဲဒၣ် ပှၤခ့ဖးသိဒုန့ၣ် အသွံၣ်လီၤမၤဂီၤဂီၤ တကၠိၢ်ဖိန့ၣ် ပှၤဟဲလူၤတဖိအ့ၣ် ဟဲလူၤတဖိကျါတၢ်မိၤဆိဖးပီကိၣ်နၤဧၢ, မိၤဆိဖါဖီခိၣ်န့ၣ် ကျီချၢပူၤထံၣ်ပူၤထံၣ်, ဆဲးဝဲချၢပူၤထံၣ်ပူၤထံၣ်နၤ, မ့မ့ၢ်လၢခ့ဖါသူတဒုန့ၣ် နာ်က့သ့ၣ် တၢ်တဲဝဲဒၣ် ပှီၤဝဲဒၣ်ဝးဝဲဒၣ်မိၤဆိဖါဖီခိၣ်န့ၣ်, ပှီၤဝဲချၢက့ၤ, ဝးဝဲဒၣ်ချၢပူၤတပူၤထံၣ်က့ၤနၤ, ပှၤမိၤဆိဖါဖီခိၣ်န့ၣ် တၢ်တဲဝဲဒၣ်ဆ့ကူဆ့ကၤဘ့ၣ်သီတဘ့ၣ်န့ၣ် တၢ်တဲညါပြ့ညါပြ့နၤ, အလိၤန့ၣ် ပနုာ်တမးဂီၤမးတဘိတဘိဘိ ဘၣ်ဆၣ်သနာ်က့န့ၣ် အသွံၣ်တတိၤမးတလီၤကၠီနၤဧၢ ပှၤမိၤဆိဖါဖီခိၣ်န့ၣ် ကုဒီးကု ကုဒီးကုတပှၢ်တဖျၢၣ်, ဘျီဒီးခ့ဖါသူတဒုန့ၣ် ဘၣ်ဒီးကနၣ်ထံဝဲဒၣ်အလိၤညါလၢၤဘၣ်နၤဧၢ, ပှၤတဂၤအံၤပှီၤလဲၤလိၤမၤလဲၤလိၤ သွံၣ်တလီၤကၠီနီတတိၤ လၢကစၢ်န့ၣ်လီၤဘှံးတၢ်လံနၤ, ပှၤခ့ဖါသူဒုန့ၣ် အိၣ်ဒၣ်ကလဲၤကစံၣ်လီၤနၤဧၢ, မိၤဆိဖါဖီခိၣ်န့ၣ် ကိးက့ၤဝဲဒၣ် အပနၢ်ဖါသူတဒုနၤဧၢ, ဖဲဖါတိၢ်ဃီဒုန့ၣ် ကဲ ဖိခွါဖါတိၢ်ဃီဧၢ, အံၤဒုး ခ့ဖါသူဒုကစံၣ်လီၤ, တဘၣ်လိၣ်ပျဲစံၣ်အီၤနီတစဲးတဂ့ၤ ဝါ တကၠိဖိန့ၣ် ပနၢ်ဖါသူလၢခ့ခူၣ်လိာ်သးလၢ ဘီသိၣ်ဖါတ့ၢ်တဒုန့ၣ်, ဝါ ဘီသိၣ်ဖါတ့ၢ်တဒုန့ၣ် နာ်က့သ့ၣ်တဲဝဲ ပှ့ၤသွံၣ်လီၤပှီၤယုၢ် မီၤခိၣ်မီၤနၢ်တန့ၢ်လၢၤဒီး, ဝါ တဘျီပနၢ်ဖါသူန့ၣ် ပတုာ်ဖျိလီၤဒီး ဃၣ်ကီၤသးလၢခ့ဖါသူတဒုန့ၣ်နၤ, ဟဲစံၣ်တခိၣ်မး တိၢ်ကျူ တိၢ်ကျူ တိၢ်ကျူနၤဧၢ, ခ့ဖါသူန့ၣ် လီၤဘှံးလီၤတီၤဒီး လိာ်ဆါယီၢ်ဆါစံၣ်တချဲၣ်မနုၤတချဲၣ်နၤဧၢ, တဖျၢၣ်ဖိန့ၣ် ပနၢ်ဒုန့ၣ် ဟဲစံၣ်မး တိၢ်ကျူကျူ လၢဟဲစံၣ်ဘိန့ၣ် ဖါပျဲၢ်စိလခိၣ်ခွဲးထီၣ်ဒ်န့ၣ်, တၢ်ဖျိးဒီးလူတၢ်ပာ်ပှၢ်န့ၣ် လီၤတဲာ်မးညါဘၣ် တၢ်သီၣ်ညါ သီၣ်ဒ်န့ၣ် ဘီသိၣ်ဖါသူတဒုန့ၣ် တၢ်တဲဝဲဒၣ် ခ့ဖါသူန့ၣ် အတၢ်ဟူးတဂ့ၤလဲၣ်ဒီး, အိ မၤညါဂၢၢ်တ့ၢ်ဝဲန့ၣ်နၤ, ဝါ ပမ့ၢ်တဲနၤလၢဘီသိၣ်ကံၣ်ဃ့ပြးတဒုန့ၣ်, ဘီသိၣ်ဝဲလၢဝဲတဒုန့ၣ်ဒ် ကွၢ်တၢ်ခွဲးတၢ်ယာ်လီၤနၤဧၢ, အိ နၤ မ့မ့ၢ်လၢအလိၤန့ၣ် သွံၣ်လီၤပှီၤယုၢ်မူးပျၢ်မူးပျ့ဘၣ်နီၤ တၢ်န့ၣ် ပနၢ်တဒုန့ၣ် မ့ၢ်ခွဲးလဲၤလိၤဒုးဘၣ်ဒီးမၤတပ့ၢ်ဘၣ်သံလီၤနၤ, ကွၢ်လၢပနၢ်တဒုန့ၣ် တၢ်လဲၤလူၤတၢ်လၢတၢ်ဖါသူတဒုလီၤဒီး ပှၤ မ့ၢ်ဘၣ်ဃးလၢဘီသိၣ်န့ၣ် ဂဲၤဆၢထၢၣ်ကပံၣ်ကပၢ်စံၣ်ထီၣ်ဝဲတူၢ်ကျူတူၢ်ကျူတူၢ်ကျူနၤဧၢ, ပှၤလၢစံၣ်ထီၣ်န့ၣ် ပနၢ်ဖါသူန့ၣ် ဃၣ်အီၤလီၢ်ခံန့ၣ် ဟဲလူၤစံၣ်တဖိဘျၢၣ်ဝဲဒၣ် ဘီသိၣ်တဒုန့ၣ်, တဖျၢၣ်ဝံၤလီၤဒီး မိၤဆိဖါဖီခိၣ်န့ၣ်တဲ ကဲ ပတုာ်န့ၢ်ဘၣ်လံတၢ်တဲအီၤ, ပှၤဝဲဒၣ် ဖါတိၢ်ဂီၤပၢ်ရဲ ပနၢ်ဖါသူဒုန့ၣ် ပတုာ်မၤညါဖျိနၤ, ကွၢ်ထွဲဘီသိၣ်ဒုန့ၣ် တၢ်ကဲစံၣ်အီၤတူၢ်ကျူတူၢ်ကျူတလဲလီၤ မၢ်ဖဲတပှီၤကျါတၢ်ခဲကျါနၤဧၢ မ့ၢ်နီၤ ကစၢ်ကဘၣ်က့ၤအီထံအူဒ်တဘျုးနံၤဘျုးသီနၤ, ပှၤ ဖါဖီခိၣ်န့ၣ် ဟဲဖူလဲၤလီၤပနၢ်ဖါသူတဒုန့ၣ် ချီဃံန့ၣ် ဖဲ ကဲးကဲးကဲးလီၤန့ၣ် တၢ်တဲအီၤကဲ ဖါသူဧၢ, တၢ်တဲအီၤကဲ ဖါတိၢ်ဂီၤဧၢ, တမံၤတမံၤန့ၣ် တၢ်တဒုန့ၣ် ပကဟဲအီၣ်တၢ်ခွဲးတၢ်ယာ်နီတဘျီဒီး, မ့ၢ်မၤဒီးလၢခံဒီးဒုး မ့ၢ်ဟဲကဒီးဒုး ဘၣ်ဒီး ပကဘၣ်စံးယၤလီၤ, ပှၤရိးတၢ်အူတၢ်ပီတဖျၢၣ်, အပနၢ်တဒုန့ၣ် တၢ်ကဲထီၣ်က့ၤလၢတၢ်ဂီၤဖိနၤ ကဲထီၣ်က့ၤဖဲတၢ်ဂီၤဖိလီၤန့ၣ် ပုၢ်နုာ်နီၤဖဲအထၢၣ်ပူၤန့ၣ်ဃဲနၤ, ပှၤ တဖျၢၣ်ဝံၤလီၤဒီး မိၤဆိဖါဖီခိၣ်န့ၣ် ကွၢ်ခ့ဖါသူတဒုန့ၣ် အတၢ်ကဲထီၣ်က့ၤလၢဖါမံခံနၤဧၢ, ပှၤ အတၢ်ကဲထီၣ်လၢဖါမံခံလီၤန့ၣ် အဝဲကွၢ်ဒၣ်မိၤဆိဖါဖီခိၣ်မ့ၢ် လိာ်ကိၢ်ကိၢ်ဖးလဲၣ် မၤစၢၤယၤထံၣ်မးနၤ, တဖျၢၣ်ဝံၤလီၤဒီး ဖါဆွဲသူဟဲစံၣ်ထီၣ်တူတူတူ ဟါ ဖါမံခံ နၤလၢနၤအံၤ တၢ်ဟူးတၢ်ဂဲၤန့ၣ်, ပှၤနၤ ဖါမံခံန့ၣ် တၢ်ဝဲကၠီၣ်ဒီးမဲာ်ကၠီၣ်ဒီးနၤတဖးလၢၤဘၣ်, မၤစၢၤယၤထံၣ်မး လိာ်ကိၢ်ကိၢ်ဖးတၢ်လဲၣ်, ပှၤ ပကတဲမ့မ့ၢ်လၢ ပှၤဒူဖိတဝီဖိ မ့မ့ၢ်လၢတဝီသးပှၢ်န့ၣ် တၢ်တဲအိၣ်လၢတၢ်ခဲကျါန့ၣ် ကွၢ်ကၠိပှၤတဖးယံာ်လံ တဘျီန့ၣ် ထံၣ်ဝဲလၢတၢ်ဖါသူဒုန့ၣ် ကဲထီၣ်ဖိခွါလီၤန့ၣ် တဝီသးပှၢ်န့ၣ် ဟဲစံၣ်မးတူတူတူ ဟဲစံၣ်တုၤအီၤန့ၣ် ကိးဖိခွါ ဖိခွါမံခံ ပၢ်တဲနဘၣ်လဲၣ် နဘၣ်မၤနီၢ်နသးယဲ တၢ်ဂ့ၢ်တၢ်ကျိၤန့ၣ်ကဲလဲၣ်, ပှၤကွၢ်လီၤဖိခွါန့ၣ် ဒီးဟီၣ်ဒီးယၢၤနၤ, ပှၤတၢ်တဲအီၤပၢ်ဧၢ, သးလီၤ, သးတၢ်ကမၣ်န့ၣ် လၢမုၢ်ခီၣ်ထံးန့ၣ် သးလဲၤမၤလိတၢ်တၢ်အူတၢ်ပီလၢ ဝဲဒၣ်ပုၢ်ကၠီၤခံအိၣ်န့ၣ် တဲဝဲဒၣ်အဃိန့ၣ် သးမၤလိတၢ်ဘၣ်ဃးလၢဘီသိၣ်အတၢ်အူတၢ်ပီတၢ်ထိၣ်လီၤကဲထီၣ်သးန့ၣ်, အဃိန့ၣ် သးဆိကမိၣ်သးဒီးသးထီၣ်ဖိလီၤခိၣ်ဒီးဖုတဂၤန့ၣ်ဒီး ပကူၣ်အၢကူၣ်သီတၢ်လၢဖးပိာ်ကိးဖီခိၣ် ပကစ့က့ၤအီၤ, ဘၣ်ဆၣ်သနာ်က့ ပမၤတန့ၢ်ဘၣ် တၢ်လၢအပူၤကွံာ်လံန့ၣ် ထံၣ်ဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဲထီၣ်သးတၢ်ဟူးတၢ်ဂဲၤလီၤ ပၢ်ဧၢ, ခါအံၤသးပီၢ်ယၢ်လီၤသးသးလံ, ခါဒ်သးလိာ်ကိၢ်ကိၢ်ဖးထီၣ်မး, တမံၤတမံၤန့ၣ် သးတူၢ်တဘၣ်ကိးတကဲလၢၤဘၣ်, အဃိန့ၣ် မၤသံက့ၤသးတထံၣ် အပၢ်န့ၣ်ဟီဒီးဖိခွါအိၣ်တဂၤယလီၤဒီး, ပှၤနၤတၢ်တဲအီၤဖိခွါ, ဖါမံခံဧၢ, ပၢ်ဒုးမၤသံနၤတလီၤဘၣ်, နပှၤကွၢ်ထီၣ်ဝဲဒၣ်မိၤဆိဖးပိာ်ကိးမ့ၢ်သးကဲဖိဒိၣ်ဧၢ, ဖးပိာ်ကိး, ဖါတံၢ်ဒုးဃ့ကညးနၤဝံသးစူၤလီၤ, တမံၤမံၤန့ၣ် မၤစၢၤဝဲဒၣ်သးဖိခွါနီတဘျီမး, တၢ်တဲအီၤဖိဒိၣ် တဘျီဒီး ဖါဆွဲသူကွၢ် အါ ဖါတံၢ်, မ့ၢ်လၢတၢ်တၢ်ကဲဟီဒုးန့ၣ် နဃ့ကညးက့ၤလၢဖးပိာ်ကိး, နကစၢ်ဒ်နကစၢ်ဖိလီၤန့ၣ်, လၢညါခီၣ်ထံးခီၣ်ဘိဒီး ဖဲပိာ်ကိးဒီး တမ့ၢ်လၢတၢ်ကမၣ်ဘၣ် နတသ့ၣ်ညါယဲဘၣ်, နကမၤတဲာ်တဲာ် နကမၤစ့စ့ နကမၤပျုၢ်ပျုၢ်, ဖဲလီၤ, ခါဘၣ်က့ၤလၢနဖိခွါ နကမၢပှၤမၤစၢၤက့ၤယဲန့ၣ်, တၢ်ကဲဒီး နအဲၣ်ဒိးဆံးတၢ်မၢနၤ ပှၤတၢ်တဲအီၤဖိဒိၣ် ကွၢ်ဖဲသုကတဲ, ကွၢ်ဖဲသုသးမုာ်န့ၣ် နကသုကဆိၣ်ဖါတံၢ်ဧါ, သုကမၤဒၢၣ်ဖါတံၢ်ဧါ, ကွၢ်ဖဲနကမၤလီၤ. အဃိန့ၣ် မၤစၢၤဝဲသးဖိခွါတထံၣ် တၢ်တဲအီၤဖိဒိၣ်ဖးပိာ်ကိး, ဖးပိာ်ကိးတဲအီၤကဲ ဖါတံၢ်, သးနာ်က့သ့ၣ် သးတမ့ၢ်လၢပှၤကညီလၢသူၣ်က့ၣ်သးကါယဲဘၣ်, တမံၤမံၤမ့ၢ်ဒီးသးကမၤစၢၤဒၣ်ဝဲ တဲဝဲဒၣ်. တဲကတၢၢ်န့ၣ် မိၤဆိဖးပိာ်ကိးန့ၣ် ရိးတၢ်အူတၢ်ပီနံၤနူၤ နံၤနူၤ အူဖူလဲၣ် အူဖူလဲၣ်လီၤဒီးဖဲပကတဲမး ဖးဆွဲၣ်သိအလိၤန့ၣ်နီၤ ပှၤတဖျၢၣ်ပူၤန့ၣ် ဖးဆွဲၣ်သိအလိၤန့ၣ် ဘၣ်ဃးလၢတၢ်ပူၤလီၢ်ပူၤတ့ၢ်လၢလိၤကိၢ်အူကိၢ်ဖးသ့ၣ်တဖၣ်န့ၣ် တၢ်တဲဝဲဒၣ်ပှၤ အတၢ်ကိၢ်ညၣ်လီၤလံ နကိၢ်ညၣ်ဒီး တမ့ၢ်လၢအဘျါမူးမူးနီၢ်နီၢ်ဘၣ် တၢ်မၤကဘၣ်ကူစါယါဘျါဒံး တၢ်မၤလၢအလိၤကိၢ်အူကိၢ်ဖးလၢအလူၤဆါယီၢ်ကၠါတကံအ့ၣ်ကိၤသ့ၣ်တဖၣ်န့ၣ် ခုၣ်လီၤကဘၣ်လီၤညါဖးဒိၣ်ညါ ကဲတၢ်တဲအီၤဖါတံၢ်ဧၢ တၢ်မၤစၢၤနၤဒ်ဝံၤလံ တမံၤမံၤမ့ၢ်မ့ၢ်ဒီး နဖိခွါဖးမံခဲဒ်တသံဘၣ်ဘၣ် အဃိန့ၣ် နက့ၤထီၣ်ကူစါယါဘျါက့ၤအီၤန့ၣ် ဘၣ်ဆၣ်သနာ်က့ဒီး စးထီၣ်မုၢ်တနံၤန့ၣ် ခါဆူညါအံၤ နကဘၣ်မၢလၢနကဘၣ်သိၣ်ကဘၣ်သီမ့ၢ်န့ၢ် ဘၣ်ဃးလၢတၢ်အၢတၢ်သီသ့ၣ်တဖၣ်အံၤန့ၣ် သုတမၤဝဲလၢတဂ့ၤအဂီၢ်န့ၣ် ဘၣ်မနုၤဃိလဲၣ် ပှၤသံဒီဒူၣ်ဒီထၢညါ ပှၤဒူဖိတဝီဖိဒီး တၢ်အံၤမ့ၢ်သ့ၣ်ညါလၢအဂုၤအဂၤဒံးဘၣ်ဒီး ပှၤတတူၢ်လိာ်နၤဘၣ်. အဃိန့ၣ် တမံၤမံၤတမံၤမံၤဂ့ၤဒီး မၢအမၤလၢတဂ့ၤ သးကဟ့ၣ်အီၤတၢ်ခွဲးတၢ်ယာ်တဘျီဒီး သးတဲမ့ၢ်တန့ၢ်ဘၣ် နတဲမ့ၢ်တန့ၢ်လၢခံဒံးဘၣ်ဒီး သးမ့ၢ်ဘၣ်စံးဒ်သးကစံးနၤ တလိၣ်ဘၣ်ဖိဒိၣ် တၢ်တဲဖါတံၢ်ဒ်ကမၤလၢပှဲၤဒၣ်ဝဲ ဒီးသးနာ်က့သးကဲဒၣ်တဝီသးပှၢ် သးဖိခွါမၤတၢ်သးကဲ သးမဲာ်စးဟီၣ်ကၠါတၢ်မး အဃိန့ၣ် ဘၣ်ဘၣ်တဘၣ်သးနာ်က့သးကဲတဝီသးပှၢ်တမုာ်လီၤယဲဘၣ် ကဲတဝီသးပှၢ်မုာ်မုာ်တမုာ်မုာ်န့ၣ် အရဲတဒိၣ်ဘၣ်တၢ်တဲအီၤဖါတံၢ် အံၤ ကဲ က့ၤကူစါယါဘျါဆိဝဲကၠီလၢနဖိခွါတဂၤအံၤ တၢ်တဲအီၤ တဲကတၢၢ်န့ၣ် တဝီသးပှၢ်န့ၣ်က့ၤ ကွဲးဒၣ်ဖိခွါဖဲဒဲပူၤန့ၣ် မၤန့ၢ်ဝဲကသံၣ်ကပၢ်ကူစါယါဘျါဒီဒီနၤယဲလီၤ. ပှၤမ့မ့ၢ်လၢဖးပိာ်ကိးဒီး ဖးဆွဲၣ်သိန့ၣ် ဟဲက့ၤလံ ဟဲက့ၤ ဟဲက့ၤ ဟဲက့ၤတၢ် ဖးပိာ်ကိးန့ၣ် အမိၢ်န့ၣ် အိၣ်တီၢ်က့ၤဝဲဒၣ်ဒီး အဝဲဒၣ်ဖီထိၣ်ကိးန့ၣ်ခံဂၤလီၤ. ပှၤဖးပိာ်ကိးန့ၣ် ဟဲက့ၤဒီး ဖးဆွဲၣ်သိန့ၣ် ဟဲက့ၤ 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 တုၤအဖဲဖးဆွဲၣ်သိဟံၣ်လီၤဒီး ပကတဲမး ဖးဆွဲၣ်သိန့ၣ် က့ၤထီၣ်ဖဲဟံၣ်ပူၤန့ၣ် က့ၤတဲပျးဝဲပၢ်တၢ်ဂ့ၢ်တၢ်ကျိၤဒီး မ့မ့ၢ်လၢပကတဲမး ဖးပိာ်ကိးတဲခွါဧၢ မံၤမံၤဒီး ကက့ၤဆိဒီးလၢဟံၣ်ပဲဒီးနီၤ တဲကတၢၢ်န့ၣ် မိၤဆိဖးပိာ်ကိးန့ၣ် ဟဲက့ၤနၤ ဟဲက့ၤ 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 တုၤတၢ်ဖဲဟံၣ်ပူၤလီၤဒ်န့ၣ် ထံၣ်ဝဲဖဲ ပကတဲမး ဖီထိၣ်ကိးန့ၣ် တၢ်ဆ့ၣ်နီၤအိၣ်ခိးလီၤခိၣ်န့ၣ် ဒီးမံကွဲးဒၢအအိၣ်ဆီဒၢတဖျၢၣ် မ့မ့ၢ်အမိၢ်န့ၣ် အိၣ်လၢဒၢးကိာ်ပူၤန့ၣ်နၤ အမိၢ်န့ၣ်တမံဘၣ် အမိၢ်န့ၣ်ကနၣ်ထံတၢ်ဃဲ ခဲခဲခဲနၤ တဘျီဒီး ဖီထိၣ်ကိးတၢ်တဲအီၤပျီကၠီ တၢ်ဂ့ၢ်တၢ်ကျိၤန့ၣ် ဝံၤလံစ့လံဧါ နၢ်ဟူမ့ၢ်ကျိပိၢ်ဝါပိၢ်မး ဝံၤလံစ့လံ တၢ်တဲအီၤဒဲမုၣ် တဘျီလၢသူၣ်ကိၢ်သးဂီၤတဂ့ၤ တဘျီမတၤဒုးတၢ်ဂ့ၢ်တၢ်ကျိၤဒီးတဲပျးသးယဲၢ်သ့ ပှၤ တဘျီဒ်မိၤဆိဖးပိာ်ကိးန့ၣ် တၢ်တဲဝဲဒၣ်တဲပျးဝဲဒၣ်ဖီထိၣ်ကိးဖီန့ၣ် တၢ်ဂ့ၢ်တၢ်ကျိၤန့ၣ် တတီဘၣ်တတီ တီဘၣ်တီတုၤလၢအကတၢၢ်နၤ တုၤလၢအကတၢၢ်လီၤန့ၣ် နပှၤနဖီထိၣ်ကိးဖီတဲထီၣ်ဝဲဒၣ်န့ၣ် ပှၤဂ့ၤလၢနၤလဲၣ် တၢ်တဲအီၤသးကၠီဖးဆွဲၣ်သိလီၤ မ့မ့ၢ်လၢသးဒီး သးတူၢ်လိာ်တသ့ဘၣ် တၢ်ဂ့ၢ်တၢ်ကျိၤဝဲန့ၣ် အၢအၢသီသီဒီး ပှၤဘၣ်ဆိကမိၣ်ကမၣ်လၢနၤ ပှၤမၤယံာ်လၢပှၤကမၤဆူးမၤဆါနၤယါ မ့မ့ၢ်လၢသးလၢသးမၤသံလၢထးလံ တလိၣ်ကိၢ်ဘၣ် တၢ်တဲအီၤဒိၣ်မုၣ် န့ၣ်ဒၣ်န့ၣ် နသူၣ်ဖျဲၣ်သးဖျဲၣ်တၢ်မး ကနဲသးမးန့ၣ် သးအိၣ်ဒံးကျိၤကျဲသးတကျၢၤတၢ်ခိၣ်တၢ်ခံအမးဒီး ပှၤလါသးမဲာ်သၣ်တထံၣ်ဒံးဒီး ပှၤ အဝဲကွၢ်ဒီးမိၤဆိဖးပိာ်ကိးမဲာ်သၣ်န့ၣ် ဖုလၢဝဲကဲးကဲ တၢ်တဲအီၤကၢဝံသးစူၤဒီး တၢ်သးတသ့ၣ်ညါယဲၢ်ဘၣ်ဒီး တၢ်သးဆိကမိၣ်ကမၣ်လီၤ. အဃိန့ၣ် မံၤမံၤန့ၣ် ပျၢ်န့ၢ်သးတၢ်ကမၣ် ဘၣ်ဆၣ်သနာ်က့န့ၣ် နသူၣ်မ့ၢ်တမုာ်သးမ့ၢ်တမုာ်ဘၣ်ဒီး နမၤကၣ်က့ၤသးဒီး မိၤဆိဖးပိာ်ကိးန့ၣ် ကွၢ်ဃီၤမဲာ်သၣ်ကဲ မ့ၢ်သးကဒဲကၣ်နမဲာ်သၣ်ဒံး နဘံၣ်မဲာ်ဒံး ပှၤဖီန့ၣ် ဖီထိၣ်ကိးဖီန့ၣ် တၢ်ဘံၣ်လီၤမဲာ်သၣ်နၤ ဘံၣ်လီၤမဲာ်သၣ်တဖျၢၣ် ဖီန့ၣ် မိၤဆိဖးပိာ်ကိးနၢမူလီၤဖဲန့ၣ် ကၠူအံၤ တၢ်မၤဒ်တၢ်ပှၤတဲယဲၢ်မၤဘၣ်နီၤ နီၢ်ကီၢ်ကီၢ်နၢမူနၢမူမၤဘၣ် အကကဲဒၣ်တၢ်တဲမုာ်နၢ်သ့ၣ်သ့လီၤမးနီၤ ပှၤ လၢနၢမူဝံၤန့ၣ် တၢ်တဲအီၤနၤအံၤ နခိၣ်နူာ်လဲၣ်သံ သးကွၢ်နယိနတီလီၤ နဟးနၢမူညါန့ၣ်ဘၣ်လဲၣ် ဟါ ပှၤ တဘျီန့ၣ် လူၤဒဲလူၤကၠိဝဲဒၣ်ဖးပိာ်ကိးထီၣ်န့ၣ် မ့မ့ၢ်ဖးပိာ်ကိးန့ၣ် အမိၢ်န့ၣ်အိၣ်လၢဒဲကိာ်ပူၤန့ၣ် နၢမူလံ မူလံ ကွၢ်ခူသူၣ်ခူလံၤဝဲဃဲဃဲလံဒီး ပှၤအဝဲဆိကမိၣ် သးလံၤမ့ၢ်အိၣ်ဒီး သးကအဲၣ်ဂၤဘၣ်က့န့ၣ် သးကဖူလဲၤဖူသူဘၣ်က့န့ၣ် ဆိကမိၣ်န့ၣ်တယံာ်တမီၢ်ဒ်သးဖိခွါဒီး ကဘၣ်ဒုးတ့ဒုးဖျီသးဒီး အဝဲဒၣ် ဖီထိၣ်ကိးလဲၣ် ဆိကမိၣ်နၤ ပှၤ ပကတဲမးဖီထိၣ်ကိးန့ၣ် တၢ်တနၤန့ၣ် အဝဲက့ၤမံဝဲဒၣ်လၢ ဖးဆွဲၣ် ဒၣ်ဖးပိာ်ကိးအမိၢ်န့ၣ် ဖးပိာ်ကိးန့ၣ်မံဝဲဒၣ်ပဟံၣ်မဲာ်ညါန့ၣ်လီၤ နၤနီၤ ခဲနၤဒီပုၢ်ဒီဝဲၢ်သ့ၣ်ဧၢ ဘၣ်ဃးလၢမိၤဆိဖးပိာ်ကိး မိၤဆိဖးပိာ်ကိးနၤနီၤ ဘၣ်ဃးလၢနွံကူၣ်တကူၣ်ဒီးကတၢၢ်ဝဲဒၣ်ဖဲလီၤနၤနီၤ တမ့ၢ်လၢဃိးကူၣ်တကူၣ်ဒီးကမၤသးကလဲၣ် အဃိန့ၣ် တၢ်နွံကူၣ်တကူၣ်ဒီးတဲမ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါပုၢ်ဝဲၢ်နီၢ်ကၠီဖိဒိၣ်ကၢ်လံၤဖီခိၣ်မ့ၢ်ဒီး ဝံသးစူၤလီၤ ဂုာ်ကျဲးစၢးတဲန့ၢ်သုလၢအမူးမူးနီၢ်နီၢ်လီၤ တၢ်မၤဒ်တသ့ဖဲသ့ဒ်ကနၣ်နါကၠိ အဃိန့ၣ် ပတၢ်ဆၢကတီၢ်လၢာ်လံ ပကမၤပတုာ်ဆိဘၣ်ကဲပှဲၤပှဲၤအံၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.